ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အိၣ်ဆူၣ်အိၣ်ချ့ ဖိသ့ၣ်လံၤသ့ၣ်, တၢ်ဘျုးတၢ်ဖှိၣ်ဒိၣ်မး, ဒီး တနံၤညါအံၤန့ၣ် ယအိၣ်ဒီးယတၢ်ကစီၣ်ခံခါသၢခါလၢယကတဲဘၣ်သုနီၤ. တၢတခါန့ၣ် အဝဲ တနံၤညါအံၤလၢပယီၤမီၤစိရိၤ, ပယီၤမီၤစိရိၤန့ၣ် အဝဲသ့ၣ်တဖၣ်ဃုထၢထီၣ်ဝဲဒၣ် အကီၢ်ခိၣ်မဟါကၢၤန့ၣ် ဝံၤဝဲဒၣ်လံ, ဒီးအကီၢ်ခိၣ်ခံ အကီၢ်ခိၣ်သၢဒၣ်ဝဲစုာ်စုာ်န့ၣ် ဝံၤဝဲဒၣ်လံန့ၣ်လီၤ. ဘၣ်ဆၣ်သနာ်က့န့ၣ် အတၢ်ဂ့ၢ်ကီန့ၣ်ဒ်လဲၣ်, မ့မ့ၢ်လၢကီၢ်ပယီၤမီၤစိရိၤသ့ၣ်တဖၣ်အဂီၢ်ဒီး တၢ်ဂ့ၢ်ကီတအိၣ်ဘၣ်. အတံၤသကိးအဘူးအတံၢ်သ့ၣ်တဖၣ်ဒ်သိးတရူးဧါ, India, Korea န့ၣ်မး, လၢအိၣ်သကိးအီၤ မၤစၢၤအီၤအိၣ်ဝဲဒၣ်န့ၣ်လီၤ. ဒ်သိးကၠီၣ်တဲၣ်ကီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် လၢထံကီၢ်လၢပၣ်ဃုာ်ဒီးအဝဲန့ၣ် အၤစံယၤထံကီၢ်န့ၣ် ပၣ်ဃုာ်ဝဲဒၣ်ဒီးကီၢ်ပယီၤ, ဒီး Philippines အဝဲန့ၣ် အၤစံယၤ Philippines အကိတိာ်ခိၣ် တဲလီၤဝဲလၢ ကီၢ်ပယီၤမီၤစိရိၤအကလုာ် ဒ်သိးလၢ ပယီၤအကီၢ်ခိၣ်မ့ၢ်ဂ့ၤ, ပယီၤအသုးပဒိၣ်မ့ၢ်ဂ့ၤန့ၣ် ပတပာ်ပနီၣ်ဒံးဘၣ်န့ၣ်ဧါ. အဃိန့ၣ် ပသ့ၣ်ညါလၢခဲခဲအံၤန့ၣ် ထံကီၢ်စးဘ့ၣ်လီၤ မၤစၢၤဝဲဒၣ် ကီၢ်ပယီၤပူၤဒီး တၢ်လၢအဒိၣ်ကတၢၢ်န့ၣ် တရူးသ့ၣ်တဖၣ်နုာ်လီၤဝဲဒၣ်လၢကီၢ်ပယီၤပူၤန့ၣ် တမ့ၢ်လၢအမၤစၢၤဝဲဒၣ်လၢထံရူၢ်ကီၢ်သဲးမ့ၢ်ဂ့ၤ, လၢတၢ်အဝဲန့ၣ် ခီပညီတၢ်ဒုးယၤဂ့ၢ်ဝီတမ့ၢ်ဘၣ်, မၤဝဲဒၣ်လၢ ကန့ၢ်ဘၣ်ဝဲဒၣ်မုၢ်ကျိၤဝဲၤကွာ် ကန့ၢ်ဘၣ်ဝဲတၢ်ထူးတၢ်တီၤလၢကီၢ်ပယီၤပူၤ တရူးန့ၣ်မၤဝဲဒ်န့ၣ်. နမ့ၢ်ကွၢ်ကဒါက့ၤလၢကိးကးလၢကဆ့ၣ်ကီၢ်န့ၣ် အဝဲသ့ၣ်တဖၣ်န့ၣ် ဒိၣ်စိဝဲဒၣ် တရူးဒိၣ်စိဝဲဒၣ်လၢလၢၢ်လ့သ့ၣ်တဖၣ်န့ၣ်အါမးဒီး လၢၢ်လ့သ့ၣ်တဖၣ်န့ၣ် ဆါဝဲလၢတရူးကီၢ် ဆါဝဲလၢထံဂၤကီၢ်ဂၤန့ၢ်ဝဲအါမးအဃိန့ၣ် တရူးသ့ၣ်တဖၣ်န့ၣ် ခီပညီတၢ်သူၣ်လီၤသးကွံဝဲလၢကီၢ်ပယီၤပူၤန့ၣ် အါထီၣ်ဝဲဒၣ် ခီပညီလၢ အမျးကယၤန့ၣ် အါထီၣ်ဝဲလၢ 2026 န့ၣ် အါအါဂီၢ်ဂီၢ်န့ၣ်လီၤ. အဃိန့ၣ် ပမ့ၢ်ကွၢ်ကဒါက့ၤလၢပယီၤမီၤစိရိၤဟီန့ၣ် မ့မ့ၢ်လၢထံကီၢ်လၢအသဘျ့သ့ၣ်တဖၣ်လၢ ကတူၢ်လိာ်အီၤလၢမ့ၢ်ဝဲဒၣ်ထံကီၢ်လၢ ပယီၤမီၤစိရိၤ မင်းအောင်လှိုင် န့ၣ် ကဲထီၣ်ဝဲဒၣ် သမ္မတကြီး လံန့ၣ် အၤစံယၤန့ၣ် တတူၢ်လိာ်ဘၣ် အတၢ်ဂ့ၢ်ကီဒၣ်တခါန့ၣ်. အဃိန့ၣ် ပဝဲသ့ၣ်တဖၣ်န့ၣ် ပလဲၤတူၢ်လိာ်သ့ဧါ, ပကလဲၤပာ်ပနီၣ်လၢ ကဲပယီၤသ့ၣ်တဖၣ်အံၤန့ၣ် ပကမ့ၢ်ဝဲဒၣ်ပခိၣ်ပနၢ်လီၤ မ့ၢ်ဝဲဒၣ်ပပဒိၣ်ပပှၢ်လီၤသ့ဧါ. ကသ့လၢကျဲဒ်လဲၣ် ဝဲပှၤန့ၣ် မ့ၢ်ဝဲဒၣ်ပှၤပၢၢ်ဆၢတၢ် ပထီဒါဝဲဒၣ်ပယီၤမီၤစိရိၤ. အဃိန့ၣ် တနံၤညါန့ၣ် ဟဲနုာ်လီၤကနၣ်မ့ၢ်ထံဒီးပဝဲသ့ၣ်တဖၣ် ဒီး ပဝဲသ့ၣ်တဖၣ်န့ၣ် ပပှၤကညီဖိနီၤ ပကိးဝဲဒၣ်ကျိာ်တခါန့ၣ် ပဘၣ်ဘှီဘၣ်က့ၤအီၤတစဲးဖိ. တၢ်လၢတရူးန့ၣ် တရူးန့ၣ် မ့ၢ်ဝဲဒၣ်ပယီၤတၢ်ကတိၤလၢကိးလီၤဝဲတယိာ်, တၢ်လၢတရူးန့ၣ် ပယီၤကိးဝဲလၢတယိာ်, ပဝဲပှၤကညီဖိသ့ၣ်တဖၣ် ပကိးဝဲတပံၣ်လၢၤဘၣ်အဃိန့ၣ် ပကိးလၢတရူး, တရူးတနီၤန့ၣ် တယိာ်နီၤ, အဝဲန့ၣ်တယိာ် ပကိးပိာ်ဝဲဒၣ်ပယီၤအခံ. ဒီးတပှ့ၤဘိန့ၣ် တရူးမ့ၢ်ဂ့ၤ တယိာ်မ့ၢ်ဂ့ၤ ပဝဲဟီန့ၣ် ပသ့ၣ်ညါလၢအါလၢမ့ၢ်ဝဲဒၣ်တရူးအဃိန့ၣ်ဒီး တရူးတဖုလၢနုာ်လီၤလၢကီၢ်ပယီၤပူၤလၢမၤဝဲဒၣ်မုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်ဝဲအံၤန့ၣ် ကဲထီၣ်ဝဲတၢ်ဘၣ်ဒိဘၣ်ထံးဒီး ကဲထီၣ်ဝဲတၢ်ဟးဂူာ်ဟးဂီၤလၢ ပှၤဖီၣ်စုကဝဲၤဖိသ့ၣ်တဖၣ်အကျါ ဒီးလၢကလုာ်ဒူၣ်သ့ၣ်တဖၣ်အကျါန့ၣ် အါအါဂီၢ်ဂီၢ်လီၤန့ၣ် တၢ်ပာ်ပနီၣ်လီၤဝဲ ဟီၣ်ခိၣ်ဒီတဘ့ၣ်ပာ်ပနီၣ်လီၤဝဲဒ်န့ၣ် တၢ်တရူးန့ၣ် အဝဲလဲၤလၢထံကီၢ်တဘ့ၣ်ဘၣ်တဘ့ၣ်န့ၣ် တမ့ၢ်လၢအမၤဂ့ၤထံကီၢ်တမ့ၢ်ဘၣ်, ဟံးန့ၢ်ဝဲတၢ်ဘျုး ဟ့ၣ်ဝဲကျိၣ်စ့တကဲးတမှဲး မၤစၢၤဝဲနာ်က့န့ၣ် ဒိးန့ၢ်ဘၣ်က့ၤတၢ်ဘျုးတၢ်ဖှိၣ်သ့ၣ်တဖၣ် ဒ်သိးအဒိတနံၤညါအံၤနီၤ ကၠီၣ်တဲၣ်ကီၢ် ကီၢ်ပယီၤမီၤစိရိၤ ဒီးကီၢ်ကၠီၣ်တဲၣ်ဒီးပယီၤန့ၣ် ကီၢ်ခံဘ့ၣ်န့ၣ် အဝဲသ့ၣ်တဖၣ်မ့ၢ်ဝဲဒၣ်နံၣ်ထီၣ်သီလါထီၣ်သီတနံၣ်ညါအံၤ တလါညါအံၤ, ဒီးလၢကီၢ်ကၠီၣ်တဲၣ်ပူၤတနံၤညါအံၤန့ၣ် လၢ Bangkok Post န့ၣ် ပာ်လီၤဝဲဒၣ်တၢ်ကစီၣ်တခါန့ၣ် ယဖးဝံၤဖဲမီၢ်ကီးအံၤလီၤ. ကဲဝဲဒၣ်လၢတနံၤညါအံၤန့ၣ် ကါ ခီပညီလၢသယၤလၢကီၢ်ကၠီၣ်တဲၣ်န့ၣ် သယၤန့ၣ်အိၣ်ဝဲဒၣ်အကၠၣ်န့ၣ် သယၤအစိၤန့ၣ် အကၠၣ်န့ၣ် အတဲန့ၣ် ယန့ၣ်အိၣ်မးနီၤ အိၣ်ဝဲဒၣ်သၢသီလၢ ဟဲလီၤ ဟဲလီၤ ဂဲၤဝဲဒီးက့ၤထီၣ်ဒ်န့ၣ် ခီပညီတတုၤဒံးလၢ သယၤအတဲန့ၣ်ဒံးဘၣ်န့ၣ် ပှၤသံထီၣ်ဘးအိၣ်လံ 90 ဘျဲၣ် 100 လံအသးတၢ်ကိးမုၢ်နံၤဒဲး ဒီး ကါတဲာ်နာ်က့န့ၣ် တဘျီန့ၣ် ခံခိၣ်သၢခိၣ်လွံၢ်ခိၣ် အဝဲန့ၣ် တၢ်ကစီၣ်လၢ ပာ်လီၤဝဲဒၣ်ကိးမုၢ်နံၤဒဲး ခဲကဲန့ၣ် ကိးဆၢကိးကတီၢ်ဒဲး တၢ်ဆါဟံၣ်ပူၤန့ၣ် ဟဲနုာ်လီၤဝဲဒၣ်ဒ်သိး နီၣ်ဂံၢ်တၢန့ၣ် အဝဲန့ၣ် ပှၤခးကျိ ခးကျိဒ်သိးကျိထံ ကျိထံအပူၤန့ၣ် အဝဲပၢနုာ်ဝဲဒၣ်ဒ်သိး chemical တၢ်စုၣ်တၢ်ပျၢ်တခါ တၢ်စုၣ်တၢ်ပျၢ်တခါန့ၣ် ဘၣ်ဝဲဒၣ်နခးဘၣ်ဝဲညီမဲာ်ချံ ဘၣ်ဝဲဒၣ်တၢ်ထံမ့ၢ်နခးဘၣ်အီၣ်နအီၣ်ဘၣ်သ့လီၤမး ထံသ့ၣ်တဖၣ်နုာ်လီၤကိာ်ပူၤအၢၣ်လီၤန့ၣ် အီလီၤန့ၣ် ကဲတၢ်မူၤတၢ်ဘှီးမူၤဘျီန့ၣ်ဒီး တနီၤန့ၣ် ပှၤကၠီၤဆါအီၤအိၣ်ဝဲဒၣ်န့ၣ် ပှၤအီၣ်ဃုာ်အီၤ ပှၤကညီဖိန့ၣ် ပှၤအီၣ်ဃုာ်ဝဲန့ၣ်လီၤ. ထံဂၤကီၢ်ဂၤဖိသ့ၣ်တဖၣ်လီၤမၢ်န့ၣ် တၢ်ဂ့ၢ်ဝဲန့ၣ်လီၤ. တနံၣ်တနံၣ်သယၤလီၤန့ၣ်ဧါ ပှၤအီၣ်ဃုာ်ဝဲဒၣ်တကးဘၣ် ဒီးလၢကံမဲ ကံမဲနာ်က့န့ၣ် အိးထီၣ်ဝဲဒၣ်တၢ်လုၢ်ထံလီၢ်တၢ်ကွၢ်လီၢ်န့ၣ် ပှၤကိးထီၣ်ဝဲ 15 သီတုၤလၢ 25 သီ ခီပညီ တနံၣ်ဘၣ်တနံၣ်ကစးထီၣ်မၤဝဲဒၣ်ဒ်န့ၣ် တၢ်ရဲၣ်တၢ်ကျဲၤဒ်နီၤ. ပှၤတဆိကမိၣ်လၢကီၢ်ကၠီၣ်တဲၣ်ပူၤန့ၣ် တၢ်လီၢ်န့ၣ် ပှၤကဟဲဒိၣ်ဒိၣ်မုၢ်မုၢ်အါအါဂီၢ်ဂီၢ်ဒ်အံၤဘၣ်. နာ်က့န့ၣ် တၢ်ကဲထီၣ်သးလံ. သံလံ ကီၢ်ကၠီၣ်တဲၣ်ဖိလီၤ ထံဖိကီၢ်ဖိသ့ၣ်တဖၣ်ဘၣ်သံ, တသ့ၣ်ညါဘၣ်ဘၣ်သံန့ၣ် အဝဲန့ၣ်ကါဖးဒိၣ်တခိၣ်ကွဲးလီၤဝဲတနံၤ ကါဖးဒိၣ်န့ၣ်မ့ၢ် 15 ဘ့ဧါ 16 ဘ့ဧါ, မဲာ်ဟံး တဲာ်ဝဲသ့ၣ်ကါဃိးခိၣ်န့ၣ် ပၣ်ဃုာ်ဒီးပှၤသံတကါဘၣ်တဲဝဲနီၤ. အဃိန့ၣ် တၢ်ကစီၣ်တအုတပီၢ်တမုာ်ဘၣ်ယဲန့ၣ် ပကနၣ်တမုာ်ဘၣ် တမုာ်ဘၣ်တၢ်သံတၢ်ပှၢ်တၢ်ကစီၣ်န့ၣ် ပမိၣ်သးတဲလၢတၢ်ဒုးတၢ်ယၤအကစီၣ်ဒီး ပပှၤကလုာ်တၢ်ကစီၣ်လီၤဒံးဧါ. ကဲအဃိန့ၣ်ဒီး ပထံၣ်ဝံၤလံပယီၤမီၤစိရိၤန့ၣ် တၢ်ကဲထီၣ်သးဒီးအဝဲသ့ၣ်တဖၣ် ပကွၢ်ကဒါက့ၤ ထံဂၤကီၢ်ဂၤဒ်သိး အါစံယၤတပာ်ပနီၣ်လၢအမ့ၢ်ဝဲဒၣ် ထံကီၢ်တဘ့ၣ်လၢဖိးသဲစး ခိၣ်နၢ် ထံကီၢ်ဒ်ဖိးသဲစးလံ လၢခိၣ်နၢ်အီၤန့ၣ် တဖိးသဲစးဘၣ်အဃိန့ၣ်န့ၣ် ပှၤတပာ်ပနီၣ်န့ၢ်ဝဲဒၣ်မ့ၢ်အီၤလဲၣ်လၢကဲကီၢ်ခိၣ်ဘၣ်န့ၣ် အါစံယၤအီၤဒ်ပာ်ပနီၣ်ဝဲဒ်န့ၣ် အဃိန့ၣ် ပဝဲပလဲၤပာ်ပနီၣ်တသ့ဘၣ်. အါစံယၤမ့ၢ်ပာ်ပနီၣ်နာ်က့ ပဝဲပပာ်ပနီၣ်တသ့ဘၣ် တၢ်ပဒုးအီၤဒီး ဝဲပကီၢ်ခိၣ်န့ၣ်မ့ၢ်ဒၣ်ကီၢ်ခိၣ်စီၤဘးအူကၠံလီၤ. ခဲခဲအံၤန့ၣ် ပကီၢ်ခိၣ်န့ၣ်မ့ၢ်လီၤ ပှၤမ့ၢ်တဲကီၢ်ခိၣ်လၢကီၢ်သူလ့ၤမ့ၢ်လၢကီၢ်ခိၣ်နဒါမၠးအကန့ၣ်မး အဒိယၤန့ၣ် နာ်က့န့ၣ် တပူၤကွံာ်ပှၤန့ၣ် တၢ်ဂ့ၢ်တၢ်ကျိၤပကဟဲက့ၤတဆီဆီတုၤလၢသုးခိၣ်ကျၢၢ်နဒါမၠး တၢ်ဂ့ၢ်တၢ်ကျိၤ ကဲ တနံၤညါအံၤန့ၣ် ပဟ့ၣ်က့ၤတၢ်ဒိကၢ်သိး မဟါက 12 သီ တၢ်လဲၤထီၣ်ဝဲဒၣ်လ့က့ၣ်တၢ်ဒုးသုးကလၢၤသ့ၣ်တဖၣ်မ့ၢ်ဂ့ၤဒီး ကိးမနုၤဒ်တုၤလၢကစၢၢ်တူၢ် အဝဲန့ၣ် ကစၢၢ်တူၢ်ရဲၣ်အသး ကစၢၢ် လၢသုးက့နွံတကပၤနာ်က့န့ၣ် တၢ်ထီၣ်မၤန့ၢ်ဝဲဒၣ် ABSDF ပာ်ဖျါထီၣ်ဝဲတၢ်ကစီၣ်ပူၤသန့လၢ မၤန့ၢ်ဝဲဒၣ်ပယီၤသုးကလၢၤဒီးတၢ်စုကဝဲၤတနီၤ လီၤန့ၣ် မ့မ့ၢ်လၢလ့က့ၣ်တၢ်ဒုးဟီန့ၣ် ဖီၣ်န့ၢ်က့ၤဝဲမဟါကန့ၣ် ခံဂၤ ပၣ်ဃုာ်ဒီးသုးရ့ၣ်ခိၣ်ခံ ဘၣ်ဒိဘၣ်ထံးသံပှၢ်န့ၢ်တၢ်ဖိတၢ်လံၤဒီဒူၣ်အထၢ ခီပညီန့ၣ် ပအဲၣ်ဒိးက့ၤတဲကဒါက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တၢ်ဘၣ်ယိၣ်အိၣ်ထီၣ်ဝဲဒၣ်လၢပပှၤကညီတၢ်ပၢၢ်ဆၢပူၤ ပဒုးသကိးတၢ် ပဒုးသကိးတၢ်န့ၣ်မ့ၢ်လံ ပတၢ်ပာ်ပနီၣ် ပတၢ်ပနီၣ်မ့ၢ်တအိၣ်ဘၣ်န့ၣ် ပှၤဒုးတၢ်ဖိသ့ၣ်တဖၣ်ခဲခဲဟဲနုာ်လီၤဝဲဒၣ်သ့ၣ်ခဲသ့ၣ်တဖၣ်လၢ ဒုးတၢ်လၢပပှၤကလုာ်ကျါန့ၣ် အဝဲသ့ၣ်တဖၣ်တၢ်ဒုးတၢ်ယၤန့ၣ် အပတီၢ် အတၢ်လဲၤထီၣ်လဲၤထီ အါန့ၢ်ဒံးပဝဲပှၤကညီကၢတလၢာ်လံ. ပမ့ၢ်တပာ်သူၣ်ပာ်သးဘၣ်န့ၣ် ပဝဲန့ၣ် ပအိၣ်တ့ၢ်တၢ်လီၢ်ခံလံ ပဝဲန့ၣ် ယီၢ်လဲၤလိၤလၢ စစ်ထွဲစစ် စစ်ထွဲစစ်န့ၣ် ကျးထီၣ်ကျိ ယီၤတစွၤကျိ ဆဲးထူကျိ လဲၤလိၤဒ်မ့ၢ်ဝဲလဲၣ်နၤ တၢ်သိၣ်လိနာ်က့န့ၣ် ကဘၣ်ပတီၢ်ထီထီၣ် တၢ်သိၣ်လိနာ်က့န့ၣ် ကဘၣ်ဂ့ၤထီၣ် ကၢ်သိးခဲအံၤန့ၣ် ပှၤဒုးတၢ်န့ၣ် ပှၤအိၣ်ဒီး ခီပညီပကဘၣ်စၢဖှိၣ်လံခဲ နသ့လၢ technology ဧါ နသ့လၢ အဝဲန့ၣ် skill နတၢ်ကူၣ်ဘၣ်ကူၣ်သ့လၢ အဝဲန့ၣ် electronic လၢမတၤလဲၣ် computer ဘၣ်ဃးလၢ software မနုၤလဲၣ် ထဲန့ၣ် နကတ့တၢ်မနုၤသ့လဲၣ် ကဲ လၢ computer နတ့ ခီပညီပကဘၣ်ဂဲၤလိာ်တၢ်တဘျုးမံၤလၢပပှၤကလုာ်ကျါန့ၣ် ကဲ နတ့ကျိချံသ့ဧါ နတ့ပှၤချံသ့ဧါ နတ့ထီၣ် drone သ့ၣ်တဖၣ်သ့ဧါ ခီပညီတၢ်ဖိတၢ်လံၤန့ၣ် နပှ့ၤဝံၤ နဘၣ်က့ၤထီၣ်ဖှိၣ်ထီၣ်က့ၤဒ်လဲၣ် တၢ်သ့ၣ်တဖၣ်အံၤန့ၣ် ပဘၣ်သိၣ်လိဝဲဒၣ်ပဖိပလံၤ ပယီၤဟဲသိၣ်လိပှၤလဲၤလဲၤဒၣ်ကဲ ပယီၤဟဲသိၣ်လိပှၤလဲၤလဲၤလီၤ. ဒီးမ့ၢ်ပဘၣ်ဟံးန့ၢ်တၢ်မၤလိသ့ၣ်တဖၣ်အံၤ နာ်က့န့ၣ် ပတပလီၢ်ပသးဘၣ်လၢခံန့ၣ် မၤဂ့ၤသကးယါလဲၣ် ပဒုးတ့တၢ်လၢနံၣ် 70 80 န့ၣ် ပခီလီၢ်တအိၣ်ဘၣ်. KNU မံၤတဖျါထီၣ်ဘၣ် လၢဒုးတၢ်မံၤဟူသၣ်ဖျါ NUG ပၢၢ်ထီၣ်ဝဲမဟါတဟါနာ်က့န့ၣ် ခဲ NUG န့ၣ် မံၤဖျါထီၣ်လံ PDF သ့ၣ်တဖၣ်န့ၣ် အဃိန့ၣ် လီၤသးအုးဒိၣ်မးလၢ ဆူမဲာ်ညါပပှၤကလုာ်တၢ်လဲၤတၢ်ပၢၢ်ဆၢ မ့ၢ်အိၣ်မူဒ်သိးတၢ်ပၢၢ်ဆၢအံၤန့ၣ် ဆူမဲာ်ညါနံၣ် 30 န့ၣ် ခီပညီ 2050 လၢပကပာ်လီၤနီၤ ဆူမဲာ်ညါနံၣ် 30 န့ၣ် 2050 ခဲကၢန့ၣ် ပသ့ၣ်ညါသပှၢ်ကတၢၢ်လၢပပှၤကလုာ်တၢ်ပၢၢ်ဆၢအဟီၣ်ကဝီၤပူၤန့ၣ် ကလီၤမၢ်ကွံာ်ဝဲဒၣ်သပှၢ်ကတၢၢ်လၢ ပခိၣ်ပနၢ်လၢအလဲၤကျဲဒ်သိး KNU, KNU န့ၣ် အဝဲလဲၤဖဲလဲၣ် အဝဲလဲၤလၢကီၢ်စၢဖှိၣ်, နလဲၤလၢကီၢ်စၢဖှိၣ်လီၤန့ၣ် ပဝဲပကီၢ်လၢမ့ၢ်လၢကီၢ်သူလ့ၤန့ၣ် တၢ်ပာ်သ့မၤပျံၤဝဲတသ့လၢၤဘၣ်. အဝဲသ့ၣ်တဖၣ်န့ၣ် ကလဲၤလၢကီၢ်စၢဖှိၣ်အဃိန့ၣ်ဒီး ကီၢ်စၢဖှိၣ်ကဘၣ်ဟ့ၣ်လီၤက့ၤအကီၢ်တက့ၢ်. ဒီးအဝဲ တၢ်လၢ ပယီၤမီၤစိရိၤဟီန့ၣ် အဝဲပျးဝဲဒ်လဲၣ် ကရင်ပြည်နယ် န့ၣ် အိၣ်ပာ်စၢၤလံ, ဟ့ၣ်လီၤဝဲဝံၤလံ. အဃိန့ၣ် ပှၤလၢမၤတၢ်ကရင်ပြည်နယ် ဒီးမ့ၢ်ဝဲဒၣ်ပှၤကညီဖိ လၢန့ၣ်အဒုးသမ္မတကြီးဒီးပှၤကညီဖိ အဝဲဖျါသးလၢပဝဲပှၤကညီဖိကတဲဒဲး နဘၣ်အ့ၣ်လိာ်သးတိၢ်လိာ်သးလီၤ. အံၤနလီၢ်ကီၢ်ကရင်ပြည်နယ် နဘၣ်ဒုးကရင်ပြည် နဘၣ်ဒုးသုးလီၤ. မ့ၢ်ဧါ, နလီၢ်ကီၢ်နဘၣ်ထီၣ်နဘၣ်မၤ ပယီၤဂဲၤပှၤထံရူၢ်ကီၢ်သဲးန့ၣ် က့က့ကူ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 ကကါနာ်က့န့ၣ် ပဝဲပခိၣ်ပနၢ်သ့ၣ်တဖၣ်န့ၣ် လဲၤလဲၤလဲၤလီၤ. မၤဒီးမၤလီၤ. သံဒီးယကသံဃုာ် မူဒီးယကမူဃုာ်လီၤ တဲဝဲဒၣ် အိၣ်ဖံ နမ့ၢ်သံဒီးသံ နမ့ၢ်မူဒီးမူဝဲန့ၣ် ဝဲပတလဲၤသံဃုာ်ဒီးနၤဘၣ်. အဃိန့ၣ်ဒီး ယက့ၤကွၢ်ကဒါက့ၤ ထံရူၢ်ကီၢ်သဲး ပပှၤကလုာ်တၢ်ပၢၢ်ဆၢတၢ်အိၣ်သးလၢကတီၢ်နၣ်ရံၣ်ခဲအံၤဒီး လၢပတၢ်မိၣ်န့ၢ်သးလီအပတီၢ် ပကလဲၤတဲဝဲထံဂ့ၢ်ကီၢ်ဂ့ၢ်လၢခံတပတီၢ်န့ၣ် ကၢ်သိးယဲဒ်တအဲၣ်ဒိးတဲဘၣ်. တၢတပတီၢ်န့ၣ် ပမၤဃူမၤဖိးလီၤက့ၤပသး မ့ၢ်တန့ၢ်ဘၣ်န့ၣ် ပကလဲၤဆူ အဝဲန့ၣ် ဃီသွါလၢခံသီတသီန့ၣ် တမ့ၢ်တၢ်လၢအညီဘၣ်. နီၢ်ပှၤ တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ဒ်သိးခဲနံၣ်ထီၣ်သီလါထီၣ်သီ ပှၤမၤဝဲတၢ်လီၤထံ ပှၤလူထံတၢ်လီၤဆၢကတီၢ်အံၤန့ၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် ပှၤပာ်ကဲဝဲဒၣ် ပှၤလဲၤဟ့ၣ် ပှၤကလီၤထီၣ်ဝဲဒၣ် ပှၤပှံၤန့ၢ်ဝဲဒၣ်အခိၣ် ပှၤဒုးလုၢ်ဝဲဒၣ်အထံ အဝဲန့ၣ်လၢညါက့ၤပအိၣ်လၢ ဘဲကျိးပူၤလံန့ၣ် ပသ့ၣ်ညါမး ပှၤဘါသီခါဖိသ့ၣ်တဖၣ် ပသ့ၣ်ညါတုၤလၢခဲလီၤ ပှၤဘါသီခါန့ၣ် အဝဲသ့ၣ်တဖၣ်န့ၣ် ပာ်ကဲမိၢ်ပာ်ကဲပၢ်သူၣ်က့သးပှၢ်ထံၣ်လိာ်သး ဟံၣ်ဖိဃီဖိတနံၣ်တဘျီမး ဟဲက့ၤထံၣ်လိာ်သး ဒုးပှံၤန့ၢ်ဝဲဒၣ်ပှၤသးပှၢ်လၢအသးပှၢ်န့ၢ်အီၤသ့ၣ်တဖၣ်အခိၣ်သၣ်ခံ, ဒုးလုၢ်ဝဲထံ ပာ်ကဲဝဲယူးယီၣ်ဝဲဒ်န့ၣ်, အမ့ၢ်အိၣ်ဒီးမုၢ်နံၤမုၢ်သီ အိၣ်ဒီးတၢ်ဆၢတၢ်လၤ အိၣ်ဒီးအခီပညီခဲလၢာ်လီၤနထံၣ်ဧါ. အဃိန့ၣ်န့ၣ် ပဝဲတနံၣ်တဘျီ ပဟဲက့ၤတုၤ ပထံၣ်လီၤပသး ဘၣ်ဆၣ်သနာ်က့ ပတၢ်ဆီတလဲလၢအဂၤတအိၣ်နီတမံၤဘၣ်. တၢ်ဆီတလဲကဘၣ်အိၣ်ထီၣ်လံလၢပပှၤကလုာ်တၢ်ပၢဆှၢကျါ, တၢ်ဆီတလဲမ့ၢ်တအိၣ်ထီၣ်ဘၣ်လၢ တၢ်ဃူတၢ်ဖိးမ့ၢ်တဟဲက့ၤအိၣ်ဖှိၣ်ဒ်သိးပတဲမုၢ်ကၢၤန့ၣ်, နံၣ်သီလါသီလံန့ၣ် ပဘၣ်မၤတၢ်ဃူတၢ်ဖိးလီၤ လၢပပှၤကလုာ်သ့ၣ်တဖၣ်ကဒဲဒဲ. ပကလဲၤပကဘၣ်ပၢပပှၤကလုာ်န့ၣ် မ့ၢ်ဒၣ်ပပှၤကညီလီၤ. ပကဘၣ်သူၣ်ထီၣ်က့ၤပထံပကီၢ်န့ၣ် မ့ၢ်ဒၣ်ပပှၤကညီလီၤ. ပဘူၣ်ပတီၢ်န့ၣ် မ့ၢ်ဒၣ်ပဝဲပှၤကညီဖိသ့ၣ်တဖၣ်ကိးဒံကိးဒဲးလီၤ. မိၢ်ထံတစံးဘၣ်, ပၢ်ထံတစံးဘၣ်, ပအိၣ်စီၤတစံးဘၣ်, ပပှၤကညီဖိသ့ၣ်တဖၣ်တၢ်မိၣ်န့ၢ်သးလီန့ၣ် ကဘၣ်မ့ၢ်ဝဲတၢ်တခါဃီ. ဘၣ်ဆၣ်သနာ်က့န့ၣ် ခီဖျိလၢတၢ်အိၣ်သးတမ့ၢ်တခါဃီဘၣ်အဃိန့ၣ်န့ၣ် ပနၢ်ပၢၢ် လီၤဖးတဖုဘၣ်တဖုန့ၣ် ပနၢ်ပၢၢ်ခီဖျိလၢမနုၤလဲၣ်, ခီဖျိလၢတၢ်အိၣ်သးတခါဖီခိၣ်. ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်မ့ၢ်တၢ်တီန့ၣ် ပဘၣ်ဟဲက့ၤပာ်ဖှိၣ်ထီၣ်သး. ကဲခိၣ်နၢ်လၢအဝၤယံာ်လၢ အဝဲအသးပှၢ်တ့ၢ်လံ, ဒ်သိး KNU သ့ၣ်တဖၣ်န့ၣ် အသးပှၢ်တ့ၢ်လံနာ်က့န့ၣ် အဝဲသ့ၣ်တဖၣ်အတၢ်ဆိကမိၣ်အတၢ်ထံၣ်န့ၣ် တပှၢ်ဘၣ်, ဘီၣ်လီၤ. ပှၤဖိသၣ်ဖိသ့ၣ်တဖၣ်မ့ၢ်က့ၤတဲအီၤန့ၣ် အဝဲသ့ၣ်တဖၣ်က့ၤတဲဆၢဝဲ, ပှၤဖိသၣ်ဖိသ့ၣ်တဖၣ်မ့ၢ်သိၣ်အီၤန့ၣ် အဝဲသ့ၣ်တဖၣ်န့ၣ်တဲဝဲလၢ ပှၤတဲဟးဂီၤ ပှၤတဲဆါအီၤ, အဝဲသ့ၣ်တဖၣ်န့ၣ်သ့ၣ်ညါထဲ ပှၤတဲဆါအီၤ ပှၤတဲဟးဂီၤလီၤ. ပှၤသိၣ်အီၤ ပှၤတဲအီၤ ပှၤဘှီအီၤန့ၣ် အဝဲသ့ၣ်တဖၣ်န့ၣ် တတူၢ်လိာ်ဝဲဘၣ်. ကဲ နကနၣ်မ့ၢ်ထံနီၤဝဲ. အဃိန့ၣ်န့ၣ် က့ၤပာ်ဒ့ၣ်လၢ မုၢ်ဆါကၢန့ၣ် ယပာ်တၢ်ဂီၤမူဖိအိၣ်တဘ့ၣ် ဘၣ်ဃးဒီးတၢ် အဝဲန့ၣ် ကဲလိဒီးသး KNU န့ၣ် တဲဝဲလၢ ဒီးလၢ KTLA န့ၣ် ကဲလိဒီး KNU အမၤဝဲဆံးလဲၣ် တပာ်ဖျါနီတဘျီ. KTLA မၤဝဲဒၣ်ဖျါထီၣ်တခါဘၣ်တခါန့ၣ် KNU နာ်က့ ပိာ်ထွဲဒီးခံတဘ့ၣ်ဘၣ်တဘ့ၣ် ဒီးမၤကဲ ပှၤစၢညါလံာ်အိၣ်တခါ ပှၤလံာ်တဘ့ၣ်ဟးထီၣ်လၢ KTLA ကွဲးဝဲဒၣ်ဘၣ်ဃးဒီး အဝဲန့ၣ်ကွဲးတဲကျၢၤက့ၤဝဲဒၣ် KNDO ဧါ KNLA ဧါ KNU သ့ၣ်တဖၣ်လၢ သုတမၤတံာ်တာ်ဝဲဒၣ်ထံဖိကီၢ်ဖိသ့ၣ်တဖၣ်တဂ့ၤ. မ့ၢ်ဒၣ်တၢ်ခွဲးတၢ်ယာ် တၢ်လၢထံဖိကီၢ်ဖိန့ၣ် ပကဘၣ်အိၣ်ဒီးတၢ်ခွဲးတၢ်ယာ်, တၢ်ခွဲးတၢ်ယာ်န့ၣ် အဝဲန့ၣ် ကဘၣ်အိၣ်ဒီးထံဖိကီၢ်ဖိသ့ၣ်တဖၣ် ပဟ့ၣ်အီၤ တၢ်ခွဲးတၢ်ယာ် ပမ့ၢ်တဟ့ၣ်အီၤဘၣ်ဒီး အဝဲန့ၣ် ပတၢ်ဂံၢ်စၢ်ဘါစၢ် ပဟ့ၣ်အီၤလံ ထံဖိကီၢ်ဖိသ့ၣ်တဖၣ်သူဝဲမ့ၢ်တဘၣ်မၤဝဲတဘၣ်ဟီန့ၣ်ဒီး တၢ်သိၣ်တၢ်သီန့ၣ် ကဘၣ်ကၠီၤလီၤတမ့ၢ်ဧါနီၤ. အဃိန့ၣ် ဘၣ်ဆၣ်သနာ်က့ ထံဖိကီၢ်ဖိလၢကမၤကမၣ်တၢ်ဒိၣ်ဒိၣ်မုၢ်မုၢ်လၢ ထံခိၣ်နၢ်ကဘၣ်ကၠီၤတံၢ်အီၤတအိၣ်နီတမံၤ ဒီးထံကီၢ်သ့ၣ်တဖၣ်လၢပပှၤကလုာ်အဂီၢ်လၢကဘၣ်မၤန့ၢ်က့ၤတၢ်ဖံးတၢ်မၤမၤဝဲတသ့နီတမံၤ. KNU သ့ၣ်တဖၣ်န့ၣ် အနံၣ် 10 လါလၢကယၤ ပှၤလၢကဲဘၣ် KNU အတၢ်ကရၢကရိဖိသုသ့ၣ်ညါသ့ ပှၤလၢကဲဘၣ် KNU တၢ်ကရၢကရိမး ဒိးန့ၢ်ဘၣ်ဝဲဒၣ် KNU တၢ်ဂီၤ ဒီးန့ၣ် ဟးထီၣ်က့ၤလီၤ. အဝဲန့ၣ်ဘၣ်ဃးဒီးတၢ်ကရၢကရိ တမ့ၢ်လၢကီၢ်ပတီၢ်ဘၣ်, တမ့ၢ်နီၢ်ဆိလၢကီၢ်ရ့ၣ်ပတီၢ်ဘၣ်. အဃိန့ၣ် KNU member အခးသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်လၢခိၣ်နၢ်သ့ၣ်တဖၣ် ပဒိၣ်ပပှၢ်သ့ၣ်တဖၣ် ပှၤလၢမၤတၢ်တၢ်ကရၢကရိသ့ၣ်တဖၣ် ပှၤကၠိဖိသ့ၣ်တဖၣ်န့ၣ်လီၤ. ထံဖိကီၢ်ဖိန့ၣ် KNU တဟ့ၣ်ဝဲဘၣ်. အဃိန့ၣ်န့ၣ်ဒီး အဘၣ်ဃးဒီးမနုၤလဲၣ် ထံဖိကီၢ်ဖိ ပှၤဒိလၢဒဲကဝီၤပူၤသ့ၣ်တဖၣ်န့ၣ် အဘၣ်ဃးဒီး KNU က့ၤလီၤ. တမ့ၢ်ဧါ. KNU မ့ၢ်လဲၤဒိဝဲဒီးသ့ OK ယဲနာ်က့ယကဒိ KNU ဂီၤလဲၤဒိသ့ ညၣ်ကမါတဖျၢၣ်ပူၤ နတဂၤဒီးဟဲဖီအီၣ်ညၣ်တဂ့ၤနီၤ, နတဂၤဒီးဟဲမၤသံညၣ်တဂ့ၤနီၤ, ထံကျိတဘိ ပှၤတတဲနၤလၢ ထံကျိတဘိအံၤန့ၣ် ညၣ်လၢတတီၤန့ၣ်ညၣ်တမ့ၢ်ဒီး ပှၤလဲၤကဲတဂၤပှၤအီၣ်လီၤ. အဃိန့ၣ် ထံဖိကီၢ်ဖိသ့ၣ်တဖၣ်ဧၢ ပကဘၣ်အိၣ်ဒီးတၢ်ပနီၣ် ပအိၣ်ဒီးကီၢ်သူလ့ၤတၢ်ဂီၤခိၣ်မး ပအိၣ်ဒီးထံဖိကီၢ်တမ့ၢ်ဘၣ်. ပကဘၣ်ပာ်ပနီၣ်သ့ ပာ်ပနီၣ်ဆိလီၤပသးနီၣ်ဂံၢ်တၢန့ၣ် ပအိၣ်ဒီးပတၢ်ဂီၤလံ. ပပှၤကလုာ်တၢ်အိၣ်လၢာ်လံ, တၢ်အိၣ်လၢာ်လံ. 1830 ဘျဲၣ် 1930 ဘျဲၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် ဂုာ်ကျဲးစၢး တဘျုးလၢအနံၣ်တဘျုးလၢ်လၢ်လၢပပှၤကညီဖိသ့ၣ်တဖၣ်န့ၣ် အတၢ်ပနီၣ်ကဘၣ်အိၣ်. အဃိန့ၣ် နီၣ်တယၢ်တဘ့ၣ်န့ၣ် အိၣ်ထီၣ်လံ လၢပပှၤကလုာ်အဂီၢ် တၢ်ပနီၣ်အိၣ်တဘျုးမံၤ ကျိာ်သ့ၣ်တဖၣ်နာ်က့အိၣ်ထီၣ်လံ. နကွၢ်ပပှၤကညီဖိသ့ၣ်တဖၣ်န့ၢ်ဘၣ်လီၢ်လၤဒိၣ်ထီလၢပယီၤတၢ်လီၢ်နာ်က့န့ၣ် လဲၤဒိကျိာ်န့ၣ်ဧါ လဲၤအူထီၣ်ကွဲၤန့ၣ်ဧါ တန့ၢ်ဘၣ်. ကျိာ်ဒီးကွဲၤန့ၣ် တမ့ၢ်ပယီၤတၢ်ဘၣ်. ကျိာ်ဒီးကွဲၤန့ၣ်မ့ၢ်ဝဲဒၣ် ပပှၤကလုာ်အတၢ်အဃိန့ၣ် ပဘၣ်အူထီၣ်လၢပပှၤကလုာ်အလီၢ်သ့ မ့ၢ်ဧါ. နကလဲၤအူထီၣ်လၢပယီၤတၢ်လီၢ်အခီပညီမးလၢပယီၤကပာ်ကဲနၤ, နအူထီၣ်အလီၢ်တဘၣ်ဒီး လၢနလီၢ်လၢလူၤမၤန့ၢ်ယၤမၤအလီၢ် နတလဲၤအိၣ်ဒ်န့ၣ်ဒီး အဃိန့ၣ် ပခိၣ်ပနၢ်သ့ၣ်တဖၣ်မၤဝဲကဲအံၤန့ၣ် အတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢ အံၤ KNU နာ်က့န့ၣ် ကဘၣ်လဲၤတဲတၢ်မနုၤလဲၣ်, အဝဲကဘၣ်လဲၤတဲတၢ်ဒီးကီၢ်ခိၣ်ခံဒီး ပှၤကညီဒီးလဲၤတဲတၢ်တမ့ၢ်ဧါ. ကဲ KNU ကဘၣ်လဲၤထီၣ်လၢကရင်ပြည်နယ် ဘၣ်လဲၤတဲတၢ်လၢကရင်ဝန်ကြီးချုပ်ဒီး တမ့ၢ်ဧါ. အဝဲန့ၣ်လီၤ ပယီၤမၤန့ၢ်ပှၤန့ၣ် ထံရူၢ်ကီၢ်သဲးလဲၤကွံာ်လဲၤကွီဒ်န့ၣ် လၢခံလီၤပာ်ဒ့ၣ်ပာ်ကမၣ်လိာ်သး မုၢ်ဂီၤပတဲန့ၣ် KNU န့ၣ် ပာ်ဒ့ၣ်ပာ်ကမၣ် KTLA န့ၣ် သးဟ့ဝဲနၤန့ၣ်အဒုၣ်အဒါဒံး သုးခိၣ်ကျၢၢ်နၢၤဒါတဂၤန့ၣ် သးဟ့ဝဲဒၣ်န့ၣ် တကတၢၢ်နီတဘျီလၢၤဘၣ်. ပှၤမ့ၢ်တဲသုးခိၣ်ကျၢၢ်နၢၤဒါ ပှၤမ့ၢ်ဆိၣ်န့ၢ်ဝဲအီၤန့ၣ် ပှၤသူၣ်ခုသးခုဝဲဂ့ၤမး အဝဲသ့ၣ်တဲဝဲ တၢ်အဝဲသ့ၣ်တဖၣ်မးတဲဝဲတတူၢ်လိာ်ဝဲန့ၣ် တမ့ၢ်နီတတူၢ်လိာ်ဘၣ်န့ၣ် ပှၤတဂၤလၢ ပုဂ္ဂိုလ်ရေး တဂၤနတတူၢ်လိာ်ဘၣ်ဒီး မ့ၢ်လံပနၢ်ပၢၢ်သ့ နာ်က့အတၢ်ဖံးတၢ်မၤမ့ၢ်ဘၣ်န့ၣ် နဘၣ်တူၢ်လိာ်လီၤ. ကၠီသးဖုဝါခိၣ်န့ၣ် မၤဝ့ၤမၤဝီၤ မၤဟးကထီထီၣ်သးလၢတဲဝဲဒၣ်ကစၢ်ယွၤက့ဒီး အဝဲန့ၣ် မၤဆ့ကၤပာ်ဂီၤတဘ့ၣ်ပာ်လီၤဝဲဒၣ်, ပာ်လီၤဝဲဆ့ကၤပာ်ဂီၤဝဲ သးဝဲသးပာ်ဘျါက့ၤ ပှၤဆူးပှၤဆါက့ၤလီၤ တဲဝဲဒၣ်အိၣ်ဘံၣ်, ပှၤထီဒါအါလီၤန့ၣ် ပှၤဘျဲၣ်ဖျိးဝဲတၢ်ဂီၤတဘ့ၣ်န့ၣ် တိ အဝဲသ့ၣ်တၢ်ဂ့ၢ်တၢ်ကျိၤဒုးအီၤ ယတလဲၤပၢနုာ်အါဘၣ် ယတလဲၤတဲအါဘၣ် ယနၢ်ပၢၢ်မး ယသ့ၣ်ညါ ဖုဘီခိၣ်န့ၣ် မၤတဂ့ၤမၤဝဲတဲတဲလီၤဝဲ အံၤ ပြဿနာထီၣ်လၢတဝံၤဒံးလၢန့ၣ် တဒၣ်ဟုလီၤ မၤပျံၤလိာ်သးဟုလီၤ အဝဲသ့ၣ်တဖၣ်န့ၣ် ဘၣ်ဃးဒီးသိ အလီၢ်ကီၢ်နီၢ်လီၢ်ကီၢ် ဟီၣ်ခိၣ်အသိ တၢ်ဝဲန့ၣ် တမ့ၢ်ပှၤတ့လီၤဘၣ် ဟီၣ်ခိၣ်အသိန့ၣ် ကစၢ်ယွၤတ့လီၤဝဲ ထံကစၢ်ကီၢ်ကစၢ်တ့လီၤ လၢပီၣ်လဲၣ်ပာ်လၢ်န့ၣ် ခီပညီပီၣ်လဲၣ်ဟီၣ်ခိၣ်အထုးအကၠီသ့ၣ်တဖၣ်န့ၣ် ကဘၣ်ကဲထီၣ်သိန့ၣ် diesel ကကဲထီၣ်အဂီၢ်န့ၣ် ပဘၣ်ဖီဝဲတဘျုးပတီၢ်မး လီၢ်ကီၢ်ဝဲတၢ်တခါန့ၣ် ခီပညီတလါတလါတတံၤန့ၣ် တလါဘျဲၣ်လံဒီး သိသ့ၣ်တဖၣ်နာ်က့န့ၣ် အပှ့ၤန့ၣ် ဒိၣ်ထီၣ်ဟုလီၤ အပှ့ၤကလီၤအဂီၢ်န့ၣ် တမ့ၢ်တၢ်ညီဘၣ် လၢန့ၣ်ဟီတဒူၣ်န့ၣ်ဟီဒီးတဒၣ်ဝဲဟုလီၤ အဃိန့ၣ် တၢ်ခဲလၢာ်ခဲဆ့န့ၣ် အပှ့ၤဒိၣ်လီၤလီၤ ဒီပုၢ်ဝဲၢ် အဃိန့ၣ် ပဝဲပှၤကညီဖိသ့ၣ်တဖၣ် တၢ်ပှ့ၤဒိၣ်လီၤတက့ၢ်န့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ပတဘၣ်ပာ်ဒိၣ်လီၤပသးတဂ့ၤသၢ ပတၢ်ဃူတၢ်ဖိးန့ၣ် ပပှၤကလုာ်အသ့ဘၣ်အိၣ်ဒီဒူၣ်, ကၠိသရၣ်နာ်က့သ့အိၣ်, ပှၤကူၣ်ဘၣ်ကူၣ်သ့သ့အိၣ်, ပှၤလၢသ့လၢတၢ်လၢအဂၤသ့ၣ်တဖၣ်န့ၣ်အိၣ်တဘျုးမံၤ, ဘၣ်ဆၣ်နာ်က့န့ၣ် ပတၢ်သူၣ်ဆးသးဆးတအိၣ်ဒီး ပတၢ်ကူၣ်ဘၣ်ကူၣ်သ့နာ်က့အဘျုးအဖှိၣ်အိၣ်ဝဲလဲၣ်. ပတၢ်ကူၣ်ဘၣ်ကူၣ်သ့အိၣ်လံန့ၣ် ပတၢ်သူၣ်ဆးသးဆးကဘၣ်အိၣ်, အိၣ်ထဲပတၢ်ကူၣ်ဘၣ်ကူၣ်သ့လဲၤလဲၤန့ၣ် ဆၢကမၣ်တၢ်သ့, ခီဖျိလၢပသးတဆးဘၣ်. ပှၤဆါတဂၤအံၤဒီး ပဆဲးထီၣ်ကသံၣ် ကသံၣ်တခါဒ်မ့ၢ်ဒၣ်အဂီၢ် ပှၤဆါတၢ်အဂီၢ်ဒ်ကဘျါနာ်က့န့ၣ် 2 နၣ်ရံၣ်တဘျီနဘၣ်ဆဲးလီၤ, မ့မ့ၢ် 5 နၣ်ရံၣ်တဘျီနဘၣ်ဆဲးလီၤ, 6 နၣ်ရံၣ်တဘျီနဘၣ်ဆဲးလီၤ, အိၣ်ဒီးအတၢ်သိၣ်တၢ်သီ, ပှၤဆါတၢ်ဒ်ကသံၣ်တခါဒ်ဘၣ်ဒီးအီၤဒီးဆဲးလီၤနီၤ, 1 မံးနံးတဘျီ 1 မံးနံးတဘျီ ပှၤဆါတၢ်ကမၤသးဒ်လဲၣ် တမ့ၢ်ဧါ, ကသံၣ်ဘၣ်မၤတၢ်န့ၣ် 6 နၣ်ရံၣ်တီၢ်ပူၤန့ၣ် နလဲၤမၤနီၣ် 1 နၣ်ရံၣ်, 1 မံးနံးတဘျီ 1 မံးနံးတဘျီ ပှၤဆါန့ၣ် ကသံဝဲတၢ်ဆူၣ်တလၢမး, အဃိန့ၣ်လီၤ. ပဝဲဒၣ်ပှၤကညီဖိသ့ၣ်တဖၣ်လၢ ပကလဲၤလၢထံရူၢ်ကီၢ်သဲးပတီၢ်လၢ ခံတီၤပတီၢ်လၢပကတဲသကိးတၢ်လၢ ပယီၤမီၤစိရိၤမ့ၢ်ဂ့ၤ ပယီၤပဒိၣ်မ့ၢ်ဂ့ၤန့ၣ် ပကဘၣ်ကွၢ်က့ၤပနီၣ်ဂံၢ်နီၣ်ဒွး ပပှၤကလုာ်ပိာ်ပခံပှဲၤဂၤလဲၣ်. ပပှၤကလုာ်မ့ၢ်တပိာ်ပခံနီတဂၤဘၣ် မ့ၢ်အိၣ်လၢ 20 မျးကယၤန့ၣ် ပှၤလၢတပျံၤသုန့ၣ်မတၤလဲၣ်, တမ့ၢ်ပဝဲပှၤကညီဘၣ်, ပယီၤသ့ၣ်တဖၣ်တပျံၤသုဘၣ်. ပယီၤတဲလီၤဝဲဒၣ် လၢညါကပူၤကွံာ်နံၣ် 400 ဘျဲၣ်န့ၣ် ကီၢ်ကၠီၣ်တဲၣ် တဲလီၤဝဲဒၣ် ကဲသုမ့ၢ်ဟဲဟံးက့ၤ အဝဲန့ၣ် သုနီၢ်ပၤမုၣ်သုစီၤပၤဖိန့ၣ် တဲဝဲဒၣ် ဟဲကိးဃုာ်ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်, ဟဲကိးဃုာ်ဒီးပှၤလၢကျီသ့ သုးခိၣ်ကျၢၢ်သ့ၣ်တဖၣ်န့ၣ်သ့, ဖဲန့ၣ်အခါဒ်ကျိတအိၣ်ကွၢ်တအိၣ်အါလၢကဲဆိးဘၣ်အိၣ်ဒီးဒီတနၤလီၤဝဲန့ၣ် ဟဲကီး ဖဲန့ၣ်ဒီးဟဲကီးလီၤန့ၣ်ဒီး တၢ်စံၣ်စိၤတဲစိၤန့ၣ်အဝဲန့ၣ် ပှၤခိၣ်ပှၤနၢ်သ့ၣ်တဖၣ် ပပှၤကလုာ်ကညီဖိသ့ၣ်တဖၣ်န့ၣ် အီဘဲဒ်အီၤန့ၣ် အီဝံၣ်ဒ်အီၤန့ၣ် တုၤလၢမုၢ်မဆါတနံၤညါလီၤ ပှၤမၤနီၣ်လၢသံးကတံၤတသံးန့ၣ် အီဖဲန့ၣ်လီၤ. အဝဲန့ၣ်တမ့ၢ်တၢ်လၢအဂ့ၤ ပယီၤဒၢးတဖျၢၣ်တဖျၢၣ်န့ၣ် ကွၢ်သံးကတံၤတအိၣ်ဘၣ် အဝဲသ့ၣ်ဒၣ်ဒၢးန့ၣ်တမ့ၢ်ဧါ. မ့မ့ၢ်လၢပှၤကညီဒၢးလၢညါကကစၢၢ်ခံကလိကျါဒၢးန့ၣ် သံးကတံၤအိၣ် စုၣ်လီၤသံးဘၣ်ဒိသံးအၢတၢ်တဒူၣ်န့ၣ် ယိၤစီၤပၤတဲလီၤဝဲထံဂီၤန့ၣ် ပှၤကညီခိၣ်နၢ်သ့ၣ်မ့ၢ်ဟဲန့ၣ် လၢယနီၢ်ပူၤန့ၣ် ပျဲအိၣ်ဝဲဒၣ်ပိာ်ခွါနီတဂၤတဂ့ၤ ပိာ်မုၣ်သ့ၣ်တဖၣ်န့ၣ် တံာ်ဖုဒီးသုးခိၣ်သၣ်ခံခဲလၢာ် သုနံၣ်န့ၣ် ဖးကျဲထီၣ် မၤခံခါ ဖးကျဲထီၣ်ခီပညီတံၢ်ညါပြဲၤသုနံၣ်သ့ၣ်တဖၣ်န့ၣ် ဒီးကဒဲကၠီထီၣ်ခီပညီ တလဲၤထီၣ်သုနံၣ်န့ၣ် ကဲသိးပှၤတလဲၤထီၣ်ဝဲ ပှၤကဒဲကၠီဝဲအကိးယါလဲၣ် ပယီၤကိးဝဲတၢ်ကတိၤဖျၢၣ်န့ၣ် ပှၤထဲကူပှၤတလံၤထီၣ်ဝဲလၢပှၤခံယဲၢ်မံၤန့ၣ် ကဲဘျီန့ၣ် ပိာ်မုၣ်သ့ၣ်တဖၣ်ဒုးအီဝဲဒၣ်ခိၣ်နၢ်သ့ၣ်တဖၣ်သံးမ့ၢ်ဝံၤလီၤန့ၣ် တဲဝဲဒၣ် ထုးထီၣ်တၢ်ချၢခံတဂၤဝံၤတဂၤန့ၣ် သွဲၣ်ဝံၤခဲလၢာ် တၢ်ကလုၢ်န့ၣ် ပဝဲပှၤကညီပအီၣ်ဘဲတုၤလၢနအီဘျီဒၣ် ပှၤတဲတခွဲးသီၣ်ယံာ်စ့ နအီၣ်တခွးနကဲကသံၣ် နခွဲးသီၣ်ယံာ်ဘ့ တဲဝဲဒၣ် နအီၣ်ခံခွးကဲထီၣ်ပံၤ နအီၣ်သၢခွးနကဲထီၣ်ထွံၣ်လီၤ တဲဝဲန့ၣ် ပပှၤကညီသၢခွးတကး အါန့ၢ်သၢခွးဘျီဒီးတၢ်လွဲၢ်လံသၢခွးမ့ၢ်ဧါ တနီၣ်သူၣ်နီၣ်သးပှၤမၤသံဝံၤလၢဘျ့ မုၢ်တနံၤလီၤ နီၣ်ဂံၢ်နီၣ်ဒွးတအိၣ်လၢၤဘၣ် ပှၤကလဲၤဒုးလီၤ တဲဝဲန့ၣ် လၢကံၢ်မဲဝ့ၢ်န့ၣ် ပှၤဘၣ်စံၣ်ဖျိးဝံၤခဲလၢာ် ကစၢၢ်ပူၤကွံာ်နွံ 400 ဘျဲၣ်န့ၣ် တၢ်စံၣ်စိၤတဲစိၤသ့ၣ်တဖၣ်န့ၣ် သးပ့ၤနီၣ်တန့ၢ်ဘၣ် ဒီပုၢ်ဝဲၢ်. အဃိန့ၣ် ပဝဲကညီဖိသ့ၣ်တဖၣ်လၢပကလဲၤဃ့က့ၤပထံပကီၢ် ပကလဲၤဃ့မတၤတဂၤအိၣ်လဲၣ်. တမ့ၢ်လၢနဘၣ်လဲၤဃ့လၢကီၢ်လီၤဝါအိၣ်ဘၣ်, တမ့ၢ်လၢနဘၣ်လဲၤဃ့လၢကပလံၤအိၣ်ဘၣ်, တမ့ၢ်ဘၣ်လဲၤဃ့လၢကီၢ်ကၠီၣ်တဲၣ်အိၣ်ဘၣ်, တရူးအိၣ်ဘၣ်, လၢတယိာ်အိၣ်ဘၣ်. ပဘၣ်လဲၤဃ့လၢပယီၤမီၤစိရိၤသ့ၣ်တဖၣ်အိၣ်လီၤ. အဃိန့ၣ် ပယီၤမီၤစိရိၤန့ၣ် အက့ၢ်နၤ, ယိယိဖိ ယက့ၤကနၤကီၢ်လီၤညီညီဖိကသ့ဧါ. ပယီၤမီၤစိရိၤန့ၣ် တုၤလၢအဒုးထီဒါလဲၣ်န့ၣ် တဘၣ်သးကညီၤဘၣ်. ဒုးထီပျးထီၣ်အလၢ်လၢဖၠူၤနာ်က့န့ၣ် တၢ်သးကညီၤတဘၣ်အိၣ်ဘၣ်. ဘၣ်မနုၤအဃိလဲၣ်, ပှၤတသ့မၤပျူၤပယီၤအကိးနၢ်နီတမံၤန့ၣ်ဒီး အဃိန့ၣ် မၤသံနာ်က့တၢ်ဂ့ၢ်ကီတအိၣ်ဘၣ်န့ၣ်, မၤသံတဘူၣ် မၤသံတန့ၢ်အံၤ ပယီၤဖီၣ်န့ၢ် ပယီၤနဖီၣ်န့ၢ်နဘၣ်မၤသံလီၤ. ယဲယသ့ၣ်ညါမး ဒုၣ်ဒါ ပှၤအၢပှၤသီ ဂုၢ်သီ, ဂုၢ်သီန့ၣ် ဂုၢ်သီ တၢ်လၢဂုၢ်န့ၣ် မံၤထီၣ်လၢဂုၢ်တမံၤလၢ်လၢ်န့ၣ် ဝဲပပျံၤလီၤ. ဂုၢ်ထံဂ့ၤပျံၤ ဂုၢ်သ့ၣ်လါဂ့ၤပျံၤခဲလၢာ် တၢ်လၢဂုၢ်မံၤန့ၣ် တုၤတုၤနာ်က့ပျံၤလီၤ. န့ၣ်မး ဒီပုၢ်ဝဲၢ် အဃိတၢ်လၢပယီၤန့ၣ် မံၤထီၣ်လၢပယီၤန့ၣ် လၢပဂီၢ်န့ၣ် တမ့ၢ်တၢ် အဝဲအဲၣ်ဒိးကဲသရၣ်တၢ်လၢပယီၤန့ၣ် ဒ်သိးကီၢ်လီၤဝါ ဒ်သိးကၠီၣ်တဲၣ်ကွၢ်တလီၤတၢ်အဲၣ်ဒိးကဲသရၣ်လီၤ. နမ့ၢ်က့ၤကွၢ်ကဒါက့ၤလၢပဝဲပှၤကညီဖိတၢ်ကရၢကရိဝဲၤကျိၤအဘိ 60 70 ဘျဲၣ်န့ၣ် လၢအခိၣ်အခိၣ်န့ၣ် ကဲပယီၤန့ၣ် ဒီဒူၣ်နီၤ ဒီပုၢ်ဝဲၢ် တၢ်ကရၢကရိဝဲၤကျိၤန့ၣ် ဝဲပသ့ၣ်ညါလၢပှၤကညီမ့ၢ်ဝဲဒၣ်ပိာ်မုၣ်ကရၢသးစၢ်ကရၢသ့ၣ်တဖၣ်န့ၣ်လီၤ. သဲစးဝဲၤကျိၤ ဘုၣ်ဖီၣ်ဝဲၤကျိၤ သ့ပှၢ်ဝဲၤကျိၤ အဝဲန့ၣ်စံာ်ပှဲၤဝဲၤကျိၤ မုၢ်ကျိၤဝဲၤကွာ်ဝဲၤကျိၤ တၢ်ဒူၣ်န့ၣ် အဂၤတဒူၣ်အိၣ် ဒ့တဘျုးဘိညါနဆိကမိၣ်ကွၢ်မး, ကဲအခိၣ်နၢ်န့ၣ် ကဲဝဲပယီၤသ့ၣ်တဖၣ်န့ၣ် တုၤလၢပယီၤဟဲကဲနခိၣ်နၢ်လီၤဒီး ပဒဲ အဝဲန့ၣ်မနုၤလဲၣ်, ပဒဲလဲၤကွၢ်ဝဲဒၣ် နဒုဖိလဲၤကိးဝဲ, နဒုဖိလဲၤ ထွံၣ်ဖိဧါ သၣ်မံညီၤဖိဧါ မ့ၢ်တၢ်ဂ့ၤဝဲလဲၣ် ပဒဲမၤသံလၢာ်ဝဲန့ၣ်, အဃိန့ၣ်န့ၣ် ပမ့ၢ်အဲၣ်ဒိးကဲထီၣ် တပိတလိၣ်ပဒဲတဒုဒီး ပဘၣ်အိၣ်မူကဲအံၤလီၤ, အိၣ်မူကဲအံၤလီၤ. အဝဲပှၤကိးလၢတပိတလိၣ်ပဒဲတဒု ပှၤသးပှၢ်တဲစိၤဝဲ, တၢ်လၢတပိတလိၣ်ပဒဲတဒုန့ၣ် ကိးလီၤဝါတၢ်စံၣ်စိၤတဲစိၤ, ထွံၣ် အဝဲန့ၣ် ခီပညီဘီသိၣ်ဒီးထွံၣ်မံၤန့ၣ် အဝဲန့ၣ် ခီပညီကဲထီၣ်က့ၤလၢဘီသိၣ်အိၣ်တၢ်လဲၤအူလၢန့ၣ် အဝဲန့ၣ်ထွံၣ်ဝဲထီခီလီၤဒူၣ်န့ၣ် ကိးလီၤဝါတၢ်ကတိၤနာ်က့အိၣ်လီၤ. ပှၤတကလုာ်လၢကကဲထီၣ်အဂီၢ်န့ၣ် ဟဲလီၤလၢတၢ်စံၣ်စိၤတဲစိၤ, တၢ်စံၣ်စိၤတဲစိၤန့ၣ် ဟဲလီၤဝံၤမး အဝဲသ့ၣ်တဖၣ်က့ၤကွဲးတၢ်စံၣ်စိၤတဲစိၤလီၤန့ၣ်ဒီး ဒ်သိးပှၤဒိတၢ်ဂီၤမူသ့ၣ်တဖၣ်န့ၣ်, ပှၤဒိတၢ်ဂီၤမူသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ကွၢ်ဝဲဒၣ်တၢ်ကွဲး ဒ်သိးလံာ်ကွဲးဝဲအသိးန့ၣ် ကဘၣ်ကွဲးဝဲ ကဘၣ်ဒိဝဲ ကဘၣ်တဲဝဲ, မ့ၢ်ဘၣ်လဲၤဟီၣ်ဆၢကတီၢ်န့ၣ် ကဘၣ်ဟီၣ်လီၤလၢပှၤဟီၣ်လီၤ. မ့ၢ်ဘၣ်သံဆၢကတီၢ်န့ၣ် ကဘၣ်လီၤဂာ်ကဘၣ်သံလီၤ. မ့ၢ်ဘၣ်နံၤဆၢကတီၢ်ဘၣ်လီၤနံၤ ဘၣ်လၢပျုၢ်ဆၢကတီၢ်ဘၣ်ပျုၢ်လီၤ. အန့ၣ်သယိၣ်စီၤ ဒ်သိးအ character တဲအီၤတခါဘၣ်တခါန့ၣ် ကဘၣ်မၤထွဲဝဲဒၣ် လၢအ director တဲအီၤန့ၣ်လီၤ. ပဝဲပပှၤကညီ director ကဲလၢပယီၤလီၤ. Character မၤလဲၤလီၤယၤ အ့ၣ်လိာ်သး ဒုးလိာ်သး ဒ်အီၤန့ၣ် ဟးဝံၤ director တဲဝဲဒ်, အဃိတၢ်လၢ director န့ၣ် အဝဲကဲဝဲပှၤဒိၣ်ဒိၣ်န့ၢ်ဒံး ပှၤဒိတၢ်ဂီၤမူဖိ မ့သမံမ့ၢ်သး, မ့သမံမ့ၢ်သးန့ၣ် ဘၣ်ဆိ ကယူၤစနၤဘၣ်တနံၤညါ ပဖျဲးစ့တၢ်ဂီၤမူလီၤအဝဲန့ၣ် manager န့ၣ် ဒိၣ်ကတၢၢ်လီၤ director န့ၣ်. ကဲ ပခိၣ်ပနၢ်ခဲခဲအံၤ KNU ခိၣ်နၢ်သ့ၣ်တဖၣ် အခိၣ်အသရၣ်န့ၣ်မတဂၤလီၤ. သုထံၣ်ဆၢဝဲဒ် ပတံၤပဒိၣ်ကွဲးထူဝ့အသရၣ်, ပတံၤပဒိၣ်ဆၢဂ့ၤအသရၣ်သ့ၣ်တဖၣ်န့ၣ်မတဂၤလီၤ. ပယီၤ, ပယီၤ NUG ဒူၣ်ဒူၣ်န့ၣ် ပယီၤလီၤအဝဲန့ၣ်. နာ်က့န့ၣ် အဝဲသ့ၣ်တဖၣ်န့ၣ် အဝဲဂဲၤလိာ်တၢ်ပယီၤလၢ NUG တဖုန့ၣ် အကဲမနုၤလဲၣ်, ပှၤသ့ၣ်တဖၣ်ကဲဝဲဒၣ် NLD အဒ့တဖုလီၤ. NLD အဒ့တဖုလီၤ. ခဲခဲအံၤထိၣ်ပှၤသ့ၣ်တဖၣ်န့ၣ် ဟဲယူၤထီၣ်လၢပပှၤကညီကျါရၤမး, မၤန့ၢ်သုးကလၢၤတဖျၢၣ် ထိၣ်ပှၤနာ်က့ယူၤထီၣ်တဘ့ၣ်, ပမၤန့ၢ်သုးကလၢၤတဖျၢၣ်လၢန့ၣ် ထိၣ်ပှၤယူၤထီၣ်ဒီးအသီတဘ့ၣ်, ဆူမဲာ်ညါန့ၣ် တၢ်လီၢ်တတၢ်န့ၣ် တၢ်လီၢ်တတၢ် ပဒုးန့ၢ် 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 ပတၢ်လီၢ်လီၤန့ၣ်, ပဝဲပှၤနီၣ်ဂံၢ်တအိၣ်, ပဝဲပှၤကညီဖိပတၢ်ဃူတၢ်ဖိးတအိၣ်, မ့ၢ်ကဲဃဲဒီးတၢ်တဘ့ၣ် ထိၣ်ပှၤတဘ့ၣ်အလီၢ် ပှၤမၤတၢ်ဂီၢ်ကၠိပျးတခါ, ဆူမဲာ်ညါနံၣ် 30 န့ၣ် နဟဲက့ၤကွၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ကဲထီၣ်ပယီၤတၢ်လဲၤလဲၤ, နနာ်တနာ်ဘၣ်သ့ၣ်ညါဘၣ်, ယဲဒ်ယနာ်, မ့ၢ်အိၣ်မူဒ်အံၤသၢပျၢၤန့ၣ် ပှၤကညီဖိနာ်က့ကအီၣ်ဘၣ်တနီၤ လၢတၢ်ဘၢၣ်စၢၤ ပှၤလၢဖျဲးဒူၣ်န့ၣ်, ပှၤလၢလံၣ်မၢ် ပှၤလၢခိၣ်နူာ်ချ့ဒူၣ်အီၣ်ဘၣ်နီၤ, သုဘၣ်အီၣ်ဘၣ် ပှၤလၢခိၣ်နူာ်ချ့န့ၣ်, ပှၤမၤသုတမၤဘၣ်သုဆူ, သုးက့ယဲၢ်န့ၣ် ပှၤမၤလဲၤလိၤလီၤ သုတမၤဘၣ်သုဆူလီၤဝဲန့ၣ် ပှၤအီၣ်ဘၣ်ဝံၤသုလၢခံ သုဘၣ်လဲၤအီၣ်က့ၤအ့ၣ်ကိၣ်လိၣ်ဖးဒိၣ်ဒ်တမ့ၢ်တၢ်ဂ့ၤဘၣ်နီၤ, ပလီၢ်ကီပလီၢ်ကီလၢထူကတံၤစ့ကတံၤ ဘျီလၢခံကတၢၢ်န့ၣ် အိၣ်တ့ၢ်လၢအ့ၣ်ကိၣ်လိၣ်ဖးဒိၣ်ဒ်ဝဲန့ၣ်လွဲၢ်လံ. ပထံၣ်ဝဲဒၣ်သပှၢ်ကတၢၢ်လၢပခိၣ်ပနၢ်သ့ၣ်တဖၣ်အံၤန့ၣ် အတၢ်ဆီၣ်သနံးလိာ်သးန့ၣ် ယဲအံၤတကဲးဘၣ် ဒီး ဒ်သိး KTLA န့ၣ် မၤတၢ်ပက့ၤကဒါက့ၤမုၢ်ကလၢတၢ်ဂီၤခိၣ်တခါန့ၣ်အဂ့ၢ်န့ၣ်, ဘၣ်ဘၣ်ဂံၢ်ဘံဘူစၢၤသၢလၢညါကလံၤလံၤ အနံၣ်ပှဲၤပှဲၤလါပှဲၤပှဲၤ KNU ပဒိၣ်ထီၣ်လၢကျိၤလၢအကျါ မၤတၢ်မနုၤမနုၤ ပတသ့ၣ်ညါထွဲနီတဘျီ, အဝဲသ့ၣ်တၢ်တပာ်ဖျါနီတဘျီလၢတၢ်မ့ၢ်တၢ်တီသ့ၣ်တဖၣ်န့ၣ်, အနံၣ်ပှဲၤပှဲၤလါပှဲၤပှဲၤမၤထီၣ်သ့ပယီၤ, ပအိၣ်လၢသုးခိၣ်ကျၢၢ်ဘိမၠးကၠိ, သုးခိၣ်ကျၢၢ်ဘိမၠးသံထီၣ်တဘျုးဂၤလံဒီး အသ့ၣ်တဖၣ်ကၠိဒီးမၤက့ၤအီၤတၢ်တခါအံၤဒုး, ပဘၣ်မၤလၢပဒိၣ်ကွဲးထူဝ့ကၠိ 2023, 2021, 2022 အထီၣ်လံဒီး ထီၣ်လၢ 2023 ဒီး ခီပညီ 24, 25, 3 နံၣ်တီၢ်ပူၤအံၤန့ၣ် ပှၤကညီတၢ်ဂီၤခိၣ်တမၤန့ၢ်ဝဲလၢအခီၣ်ထံးဘၣ်လီၤမ့ၢ်ဧါ. လၢခံမးဝဲပာ်ဒ့ၣ်ပာ်ကမၣ်ဒီး KNU, KTLA ကန့ၣ်ကဘၣ်ကန့ၣ်ကဘၣ်, ဒဲကဝီၤဖိသ့ၣ်တဖၣ်နာ်က့သးဒံဝံၤဒံဝီၤတဂ့ၤ. ပကဲပှၤကညီ ပအိၣ်ဒီးပတၢ်ဂီၤ ပအိၣ်ဒီးပထံ ပအိၣ်ဒီးပကီၢ် ပအိၣ်ဒီးပတၢ်လီၢ်တၢ်ကျဲလီၤတံၢ်လီၤဆဲးလီၤ. ခီဖျိလၢတၢ်ဆီၣ်သနံးပှၤ မုၢ်ဆၢကတီၢ်တဘၣ်ဒံးလၢပကဘၣ်က့ၤဒံးဘၣ်အဃိန့ၣ်, ပဘၣ်အိၣ်ဒံးလၢပှၢ်မုၢ်ကနၢ ဒီးပဘၣ်အိၣ်ဒံးလၢပှၤထံပှၤကီၢ် လၢတခီဘီမုၢ်, လီၤဂာ်ဒ်သိးပှၤအံၣ်စရ့လးဖိတဖုလၢလဲၤတၢ်က့ၤလီၤ ပဝဲပှၤကညီဖိသ့ၣ်တဖၣ်အံၤ ဆူမဲာ်ညါတနံၣ်န့ၣ် တၢ်ပၢၢ်ဆၢပှဲၤထီၣ် အနံၣ် 80 လံဒီးပဝဲ အနံၣ် 80 န့ၣ် လီၤလီၤဝဲဒၣ်လၢအဲၤကူပတူးနံၣ် 40 ပှၢ်မုၢ်ကနၢနံၣ် 40 အနံၣ် 80 လံဝဲန့ၣ်, ပှၤအံၣ်စရ့လးဖိလၢညါတဒူၣ်န့ၣ်တမံၤ ဝဲပှၤဟဲတမံၤပဘှံးဘှးတၢ်, ပှၤဟဲကဲန့ၢ်ပှၤသရၣ်ဟီဒ်န့ၣ် လၢပယီၤဒီး ပယီၤဟဲကဲန့ၢ်ပှၤကသရၣ်လၢကသံၣ်သရၣ်တပၤနာ်က့ကဲ, တုၤလၢပ့းဘျီမၤသးဒ်လီၤ ပ့းကၠီယၤဝဲန့ၣ်, ပယီၤပ့းဘျီ ဟဲပှၤပ့းဝဲကၠီလီၤလီၤဒီး ပၣ်ဃုာ်လၢကၠီယၤဝဲန့ၣ် သုဆိကမိၣ်န့ၣ် ပှၤပ့းဒၣ်ပှၤကညီဧါ တၢ်အီၣ်လဲၤတန့ၢ်လၢၤဘၣ် ကသံၣ်ကသီလဲၤတန့ၢ်လၢၤဘၣ် တၢ်တဒူၣ်န့ၣ် ပယီၤမၤတၢ်လၢဖီခိၣ်န့ၣ် ပှၤမၤဝဲပြး တၢ်ကရၢကရိဖီခိၣ်ပယီၤမၤလဲၣ်လဲၣ်လီၤ ဒီပုၢ်ဝဲၢ်, ဘၣ်ဆိကမိၣ်က့ၤ, တမ့ၢ်တၢ်ညီဘၣ်, ပဝဲကညီဖိဒီး ပဂဲၤဆၢထၢၣ် ပှၤမ့ၢ်ဒုးအီၣ်ပှၤဒီးပအီၣ်, ပှၤမ့ၢ်တဒုးအီၣ်ပှၤဒီးပအိၣ်ကန့ၣ် ကန့ၣ်လၢသုကအိၣ်မူတမ့ၢ်ဘၣ် ဘၣ်ဂုာ်ကျဲးစၢး, ပဘၣ်ဂဲၤဆၢထၢၣ်လၢပခီၣ်ဒ့ ပကဘၣ်ဂုာ်ကျဲးစၢးကသါလၢပနါဒ့ခံ ဆၢကတီၢ်တုၤဃီလံ မၤတမုာ်ဘၣ် တသ့ဘၣ်ဘၣ်မၤလီၤ လဲၤတမုာ်ဘၣ်ဘၣ်လဲၤလီၤ ပှၤကညီတနီၤ ဘၣ်တၢ်ဖံးတၢ်မၤအိၣ်န့ၣ်, ထံချၢကီၢ်ချၢဒီးပှၤမၤတၢ်အိၣ်သၢပတီၢ်မး သၢခါမးနီၤ, ပဘၣ်ဒၣ်လၢဂီၤခီ 7 နၣ်ရံၣ်ဒီးတုၤလၢဟါခီ 3 နၣ်ရံၣ် မုၢ်ဃ့လီၤတဖု, မုၢ်ဃ့လီၤ 3 နၣ်ရံၣ်တုၤလၢ အဝဲန့ၣ် မုၢ်နၤခီ 11 နၣ်ရံၣ်တဖု, ဖးဖီမုၢ် 11 နၣ်ရံၣ်တုၤလၢဂီၤခီ 7 နၣ်ရံၣ်တဖု, ပှၤထံပှၤကီၢ်န့ၣ် ပှၤလဲၤထီၣ်လဲၤထီပှၤမၤတၢ်ဝဲဒၣ် ပှၤကညီတဂၤန့ၣ် တနီၤမၤတၢ် 18 နၣ်ရံၣ်ညါ, 16 နၣ်ရံၣ်ညါမၤတၢ်, 16 နၣ်ရံၣ်, အဝဲသ့ၣ်မၤတၢ် 16 နၣ်ရံၣ်ဘျီန့ၣ် အဘၣ်မၤတၢ်ဒ်န့ၣ်မးန့ၣ် အစ့တန့ၢ်ဘၣ် ဒီဒူၣ်ဒီထၢလီၤ. အလီၤဆီလၢပှၤကၠိဖိသ့ၣ်တဖၣ်လၢဟဲအိၣ်ကၠိလၢပှၤထံပှၤကီၢ်, ဟဲအိၣ်ကၠိဒ်သိးလၢ ဘၣ်သးအိၣ်ကၠိလၢပတီၢ်ထီသ့ၣ်တဖၣ်န့ၣ် ဘၣ်တူၢ်နးတူၢ်ဖှီၣ်သး, ဘၣ်မၤတၢ် ဘၣ်မံလၢကစၢ်ကိာ်ပူၤလီၤ ဘၣ်ဖးလံာ်ဖးလဲၢ်, ဘၣ်လုၢ်သးသမူ ပှၤဟ့ၣ်အီၤကျိၣ်စ့တန့ၢ်ဘၣ် အကစၢ်ဘၣ်ဃုတၢ်ဖံးတၢ်မၤဒ်ဧါ. အဃိန့ၣ်န့ၣ် ပဝဲပပှၤကညီဖိသ့ၣ်တဖၣ်န့ၣ် ပတၢ်ဂုာ်ကျဲးစၢးန့ၣ်ကယဲၢ် ထံရူၢ်ကီၢ်သဲးန့ၣ် နကလဲၤတဲဆူမဲာ်ညါနာ်က့န့ၣ် KNU ထံရူၢ်ကီၢ်သဲးတအိၣ်, တၢ်ကတိၤလၢအရှဲန့ၣ် ထံရူၢ်ကီၢ်သဲးတအိၣ် နတဲတၢ်တသ့, နမ့ၢ်တဲတၢ်န့ၣ် တဲလၢ NUG အကရၢခိၣ်သးယဲၢ်လၢအဝဲကလဲၤဘျးစၢၤလၢ NUG နမ့ၢ်ဘၣ်တဲတဲလၢ NUG လီၤမ့ၢ်ဧါ, နတဲလၢဖုကွဲၤထူဝ့နာ်က့ ဘျံးဖိတအိၣ်မ့ၢ်ဧါ, အဝဲန့ၣ်ရှဲလီၤ. ပမ့ၢ်ဘၣ်တဲတၢ်တဲသကိးတၢ်သုးခိၣ်ကျၢၢ်နဒါအၢတဲသ့, သုးခိၣ်ကျၢၢ်လၢအဂၤသ့ၣ်တဖၣ်တဲသ့, တၢ်ကရၢကရိလၢအဂၤလၢဆီၣ်လီၤသးအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတဲသ့, KNU ဒီးကတီခိၣ်ရိၣ်မဲ ပပှၤကလုာ်ကလဲၤဆူမဲာ်ညါဒီး တနံၣ်လဲၤဆူမဲာ်ညါဘၣ် 2027 ခဲမုၢ်တနံၣ်န့ၣ် 26 လံ 27 န့ၣ် သုးခိၣ်ကျၢၢ်စံလ့ၣ်လၢမ့ၢ်ဝဲဒၣ် KNDO ကရၢခိၣ်အၢၣ်လီၤအီလီၤဝဲလၢ ကက့ၤတ့ထီၣ်ဝဲဒၣ်အဝဲၤလီၢ်ခိၣ်သ့ၣ်လၢအ့စ့ၣ်လီၤ. ပကဘၣ်ဒဲးစု ပကဘၣ်ဟ့ၣ်ဂံၢ်ဟ့ၣ်ဘါအီၤ, ကဲ okay သုက့ၤတဘျီညါအံၤန့ၣ် တၢ်လိၣ်တၢ်လဲၤတၢ်လိၣ်သူမံၤမံၤဧါ, ကါသိပှ့ၤပမၤစၢၤလီၤ မ့ၢ်န့ၢ်တဂၤပီၢ်မၤစၢၤလီၤ, okay မ့ၢ်က့ၤလီၤတ့ထီၣ် မ့ၢ်န့ၢ်ပှၢ်ဖုးအီၤတက့ၤလီၤ, မ့ၢ်တန့ၢ်ပှၢ်ဖုးအီၤန့ၣ် သုတၢ်အၢၣ်လီၤအီလီၤန့ၣ် ကမၣ်လံအဃိန့ၣ် စံၣ်လီၤကွံာ်, သုမၤတၢ်တလၢပှဲၤနီတခါဘၣ် အဝဲန့ၣ် စံၣ်လီၤကွံာ်လီၤ. တၢ်လၢပတချုးဆ့ၣ်နီၤဘၣ်န့ၣ် ပကဘၣ်ညိၣ်လီၤခီၣ်ဒံးအခီပညီဒံးဘၣ်, ဆ့ၣ်နီၤဝံၤမးညိၣ်လီၤခီၣ်ဒံးပှၤသးပှၢ်ဒဲး, တခံသၢန့ၣ် လဲၤညိၣ်လီၤ direct ခီၣ်ဒံးယါန့ၣ်န့ၣ် တပျၢ်ပူၤသ့ တမ့ၢ်ဧါ. ယသုးခိၣ်ကျၢၢ်စံလ့ၣ်အီၤဒီး ဆိကမိၣ်တၢ်ဘီၣ်တလီၢ် အ့စ့ၣ်ဒီး ခဲခဲအံၤမးပယီၤန့ၣ် နစးထီၣ်ဒုးမးတဒုးမူနီၢ်ဒံးဒီး အ့စ့ၣ်ယါလီၤ မ့ၢ်ဧါ, နကလဲၤသူၣ်ထီၣ်, အဃိန့ၣ် ဆိကမိၣ်ကြီတန့ၢ်ဘၣ်, မ့ၢ်န့ၢ်အီၤဒုးဂ့ၤဝဲ, မ့ၢ်န့ၢ်အီၤဒီး KNDO မ့ၢ်က့ၤလၢအ့စ့ၣ်ဒီးဂ့ၤဝဲန့ၣ်, ပသးခုဝဲဒၣ်အ့စ့ၣ်လီၤဒီး KNDO အဝဲၤလီၢ်ခိၣ်သ့ၣ်စးထီၣ်ဝဲအဆိကတၢၢ်ဒီးမ့ၢ်ဧါ, ကဲထီၣ်သ့လီၤ. နာ်က့ဒီး ယဆိကမိၣ်လၢညီတညီဒီး ပကကွၢ်သးတနီၤ အဝဲသ့ၣ်ပတတဲဟးဂီၤသူၣ်သးဒံးကီးဘၣ်, ဒီးပဆိကမိၣ်လၢအဝဲသ့ၣ်မၤတၢ်နာ်က့ တမ့ၢ်တၢ်ကလီကလးက့ဘၣ်မ့ၢ်နီၤ ကမၤဝဲလၢအဂ့ၤကတၢၢ်လီၤ. ကဲ 2030, 2030 န့ၣ် ပကၠီသုးခိၣ်ကျၢၢ်စိစီၤဘီကၠီဟဲတဲဝဲဒၣ်လၢ ပကီၢ်သူလ့ၤကန့ၢ်လီၤ. အဝဲန့ၣ် ခိၣ်နၢ်အၢၣ်လီၤဝဲနီၤ, သုသးပ့ၤနီၣ်တသ့ဘၣ်နီၤ, တၢ်ကတိၤန့ၣ် ပဘၣ်တဲကိးမုၢ်နံၤဒဲးလီၤ. ပဘၣ်တဲသ့ၣ်နီၣ်ထီၣ်အဝဲသ့ၣ်တဖၣ်ကိးမုၢ်နံၤဒဲးလီၤ. ခီဖျိလၢအၢၣ်လီၤဝဲဝံၤလံ တဲဝဲဝံၤလံအဃိန့ၣ် ပမ့ၢ်တတဲသ့ၣ်နီၣ်ထီၣ်ဘၣ်ဒီး ဆိကမိၣ် ပှၤတဒူၣ်မ့ၢ်တလီၢ်ကီကီၢ်သူလ့ၤဘၣ်ကီ, ပှၤတဒူၣ်မ့ၢ်တလီၢ်ကီ အဝဲန့ၣ် KNDO အိၣ်လၢ အ့ရှ့ဘၣ်ဟီ မနုၤဒ်လဲၣ် လၢအ့ရှ့ လၢမနုၤဒ်စ့ ကွၢ်လၢကအိၣ်ဒီး စီၤကံမစဲပူၤပျီတဲဝဲ, ကၢ်သိးပှၤန့ၣ် မ့ၢ်ကဲထီၣ်တခါန့ၣ် ပဟ့ၣ်ဂံၢ်ဟ့ၣ်ဘါလီၤ. 2027 အံၤဒီးဘျီန့ၣ် 30 ဒီး ခီပညီအိၣ်က့ၤ 2 နံၣ် 3 နံၣ်လီၤ. ထံဒိၣ်ကီၢ်လဲၢ်သ့ၣ်တဖၣ်နာ်က့န့ၣ် လဲၤလၢလါပူၤန့ၣ် ဟဲက့ၤတုၤတဝီလံ. ပှၤလဲၤလၢလါပူၤ ဝၤတရံးလါဒီတဘ့ၣ်ဟဲက့ၤတုၤတဝီ လဲၤဝဲဒၣ် အကံလိမံၤတၢ်န့ၣ် ယံာ်ဝဲဒၣ် အကံလိဃုကလီဘျဲၣ်, လဲၤဒီးဟဲက့ၤန့ၣ် ဃုကလီဘျဲၣ်, ဘၣ်တရံးဒၣ်န့ၣ် ဃုကလီဘျဲၣ် တမ့ၢ်တၢ်ဘီၣ်ဘၣ်. ပလဲၤလၢဖဲကၠီၣ်တဲၣ်ကီၢ်တဖဲန့ၣ် အိၣ်လၢကံလိလၢကလးလီၤ, ကံလိမံၤတၢ်လၢကလးလီၤ. တကလးဘျဲၣ်ခံကလးထဲန့ၣ်လီၤ. လၢန့ၣ်လၢကလီဘျဲၣ် ဆိကမိၣ်ကီးတမ့ၢ်တၢ်ဂ့ၤဘၣ်. အဃိန့ၣ်န့ၣ် ပှၤအဲၣ်ပှၤဂုာ်ကျဲးစၢးဝဲဒၣ် ပှၤအဲၣ်ဒိးလီၤကီမၤဂ့ၤထီၣ်က့ၤ ပှၤသးပှၢ်မံမီၢ်ဝဲ, ပှၤသးစၢ်လၢခံတစိၤန့ၣ် မၤလၢထီၣ်ပှဲၤထီၣ်ဝဲ, ထံလီၢ်ကီၢ်ချၢကီၤလၤဝါသးပှၢ်ဒူၣ်မံမီၢ်ဒၣ်တဲတၢ်ယူၤလီၤ. မီၢ်တကါလၢယူၤ ကါလၢတလိၣ်လၢသိဘၣ် ကါလၢပကမၤလၢထံခဲခဲန့ၣ် တလိၣ်သိဘၣ်, သိသ့ၣ်တဖၣ်ခဲခဲ ပမၤလၢထံလၢ မ့ၣ်အူပှၤမၤလၢထံလၢလဲၣ်လီၤ. သိတလိၣ်ဘၣ် အိၣ်ဒီဒူၣ်လီၤ. နမၤမ့ၢ်သ့ နကစၢ်ထီထီၣ်ဝဲန hydro, နမီၢ်တၢ်မ့ၢ်အိၣ်တဖျၢၣ်န့ၣ်ယါ ပတ့ၢ်ဘၣ်တၢ်ဒူၣ်န့ၣ် ပတ့ၢ်ဘၣ်, မီၢ်တၢ်မ့ၢ်အိၣ်တဖျၢၣ် နတ့ထီၣ်နကစၢ် hydro, နကစၢ်ဒၣ်ဝဲ electricity ထံဃီန့ၣ် နကစၢ်တ့ထီၣ်ဟု ပျၢ်လီၤထံမိၢ်ဘိ, ပျၢ်လီၤယၤဝဲန့ၣ် ဟံၣ်တဖျၢၣ်န့ၣ် easy လီၤ. မ့ၢ်န့ၢ်ဝဲဒၣ် 55 watt, 55 watt န့ၣ် volt မ့မ့ၢ်လၢ volt မ့မ့ၢ် အဝဲန့ၣ် 8 volt 12 volt န့ၣ် နပာ်တမ့ၣ်အူန့ၢ်လံနီၤ. အဃိန့ၣ်န့ၣ် တၢ်တဒူၣ်န့ၣ် နဘၣ်နၢ်ပၢၢ် သိတအိၣ်ဘၣ်နာ်က့ နဘၣ်အူမ့ၢ်သ့သၢ နဘၣ်မၤမ့ၢ်သ့သၢ, သိဒၣ်လၢညါက ပှၤလၢတ့ထီၣ်သိဆိကတၢၢ်တဂၤန့ၣ် ပှၤဖုဖီခိၣ်ကီၢ်အံၤဒီး ထံၣ်ဝဲဒၣ်တခါအံၤဒီး ပှၤကညီလၢပျၢၤသ့ၣ်တဖၣ်န့ၣ် ကူစါယါဘျါသးလၢသိလီၤ. ဟီၣ်ခိၣ်ကပံာ်တခါအံၤန့ၣ် လၢအပူၤကွံာ်ပှၤတသ့ၣ်ညါနီတဂၤဘၣ်. ဘၣ်ဆၣ်သနာ်က့န့ၣ် ပှၤဃုထူဝဲဒၣ်လၢပှၤမၤကွၢ်ဝဲဒၣ်သ့ၣ်တဖၣ်အံၤန့ၣ် တဲဝဲဒၣ်လၢ သိတခါအံၤန့ၣ် ကပံာ်တခါအံၤန့ၣ် မ့ၢ်ဝဲဒၣ်သိတခါလၢ မၤဘျါပှၤဟၢဖၢမး ဟၢဖၢဆါမနုၤဆါန့ၣ် ဖၢနုာ်ဝဲန့ၣ် တဲဝဲတၢ်ဘျါ ကူစါယါဘျါပှၤကညီန့ၣ် တၢ်ဘျါကဲန့ၣ်မး သိတခါအံၤ လၢခံလၢခံယံာ်လီၤယံာ်လီၤ ပှၤတ့ထီၣ်ဝဲဒၣ်ရ့ၣ်နီၣ်သိ ပှၤလိၣ်ဘၣ်ဝဲတၢ်တခါ ပှၤဟးဒွဲၣ်ထီၣ် လၢညါကပှၤဒွဲၣ်လၢညၣ်သိလီၤ. ပှၤမၤန့ၢ်ညၣ်န့ၣ် ညၣ်န့ၣ် အဝဲပှၤဟဲက့ၤလိဃ့ဝဲ လိဃ့လီၤ ပှၤဒွဲၣ်ထီၣ်ဝဲ ပှၤတချုးလၢ လိၣ်ဘၣ်တၢ်ကပီၤမးနီၤ ပှၤလိၣ်ဘၣ်တၢ်ကပီၤဆိကတၢၢ်ပှၤမၤဝဲဒ်န့ၣ် မ့မ့ၢ်လၢပဝဲပှၤကညီဖိအီၤန့ၣ် အဝဲလၢညါကၢၤန့ၣ် ပှၤဟးဒွဲၣ်လၢ show, show န့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ် show အိၣ်မးလၢပထံပကီၢ်ကညီကီၢ်န့ၣ် အိၣ်ဒီးသ့ၣ်မုၢ်ဝၣ်ဘိဝၣ်နာ်က့ဒီဒူၣ်န့ၣ် ပှၤကဲတံၢ်ကဲတံၢ်ကဲတံၢ်လီၤ ပှၤမၤဝဲဒၣ်ကီၢ်ဃီဃီသ့ၣ်တဖၣ် ပသူဘၣ်ဒံးမးလၢဒ်န့ၣ် အဃိန့ၣ်ဒီး ပှၤဟးဆိၣ်ကဲၤမ့ၣ်အူ ပှၤမၤဃုာ်န့ၣ်မး ပှၤမၤဝဲဒၣ်မ့ၣ်အူတဒူၣ်န့ၣ် ပပှၤလၢညါကၢၤန့ၣ် တၢ်ကပီၤဟးဝဲဒ်န့ၣ် နၢ်ကိၢ်လံ, နၢ်ကိၢ်လံဟးဆှဲဝဲသ့ၣ်တဖၣ်ဒ်န့ၣ် အဃိန့ၣ်ဒီး ပမ့ၢ်အိၣ်ဒီးပတၢ်တိာ်တၢ်မုၢ်လၢ်သပှၢ်ကတၢၢ်န့ၣ် ပတၢ်မၤနၢၤဖီတၢၢ်န့ၣ် အိၣ်ဝဲဒၣ်လီၤ. ဘၣ်ဆၣ်ပတၢ်မုၢ်လၢ်အပူၤ ပတၢ်တိာ်တၢ်မုၢ်လၢ်အပူၤ ပတၢ်လဲၤသကိး မ့ၢ်တအိၣ်ဘၣ်န့ၣ် ပတၢ်မုၢ်လၢ်တခါအံၤန့ၣ် လီၤမၢ်ကွံာ်သ့. ဘၣ်မနုၤဃိလဲၣ် ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီမး ဒီပုၢ်ဝဲၢ်လီၤ. ပကဲပှၤကညီဖိန့ၣ် မ့ၢ်ဒၣ်ပဒီပုၢ်ဝဲၢ်လီၤ. ဘၣ်ဆၣ်တဲနီၢ်ဆိဒ့ ဂီၤဒီးဘီဒီးသူဒီးလါန့ၣ် ကစၢ်ယ့ၣ်ၡူးခရံာ်အဲၣ်ဝဲကိးဂၤဒဲးလီၤ. ပှၤလၢတဲလိာ်သးလၢအဲၣ်ယွၤ အဲၣ်ယွၤ အဲၣ်ယွၤသ့ၣ်တဖၣ်န့ၣ် အသးက့ၣ်အသးဆါတၢ်ဒံၣ်ဒိၣ်လီၤ ပှၤဒ်န့ၣ်လီၤပျံၤ. အဃိန့ၣ် သုမ့ၢ်အဲၣ်ယွၤန့ၣ် တဲဝဲဒၣ် သုဘၣ်အဲၣ်စ့ၢ်ကီးသုဒီပုၢ်ဝဲၢ်လၢသုထံၣ်အီၤလီၤ. သုအဲၣ်ယွၤလံန့ၣ် သုဒီပုၢ်ဝဲၢ်လၢသုတထံၣ်အီၤဘၣ်, သုအဲၣ် သုဒီပုၢ်ဝဲၢ်လၢသုထံၣ်အီၤသ့ၣ်တဖၣ် သုတအဲၣ်အီၤဘၣ်, ယွၤလၢသုတထံၣ်အီၤနီတဘျီဘၣ်န့ၣ် သုအဲၣ်အီၤကသ့ဒ်လဲၣ်, သုဘၣ်အဲၣ်လိာ်သး တဲဝဲဒၣ်. တၢ်ဃူတၢ်ဖိးမ့ၢ်အိၣ်မး ပကလဲၤလၢခံတပတီၢ်လၢမ့ၢ်ထံရူၢ်ကီၢ်သဲးတဲသကိးဝဲန့ၣ် အဝဲန့ၣ်လီၤပလီၢ်ကီၢ်, ဆ့ၣ်နီၤတဲသကိးဒိ KNU အမနုၤဒ် DKBA အ PC အ BGF အ DKBA လၢ ကျိထူၣ်ဘီ KNLA အ KTLA အဒ်န့ၣ် ဆ့ၣ်နီၤတဲသကိးက့ၤတၢ်လီၤတံၢ်လီၤဆဲးဒ်န့ၣ် ပနာ်န့ၢ်လိာ်သးလံ, ပလၢ်လိာ်သးတၢ်ကမၣ်လံ, စၢဃာ်လိာ်သးတၢ်ကမၣ်တအိၣ်လၢၤဘၣ်. ဘျီန့ၣ်ဒီး ပကမၤဃူမၤဖိးထီၣ်က့ၤပသး, ပကတဲလိာ်သးန့ၣ် ပုၢ်မ့ၢ်တဲတဂၤဒီးဝဲၢ်ကနၣ်, ဝဲၢ်မ့ၢ်တဲဒီးပုၢ်ကနၣ် ထံန့ၣ် အၢၣ်လီၤအီလီၤက့ၤသးဘျီန့ၣ် နမၤကွၢ် သုတၢ်ပၢၢ်ဆၢန့ၣ် တလဲၤတရံးသးလၢ အါန့ၢ် 6 နံၣ်ဘၣ်, တအါန့ၢ် 5 နံၣ်ဘၣ်. အဝဲန့ၣ် သုတၢ်ပၢၢ်ဆၢကညီဖိသ့ၣ်တဖၣ်န့ၣ် တၢ်ဆီတလဲသးဒိၣ်ဒိၣ်မုၢ်မုၢ်န့ၣ် ကဟဲက့ၤကဲထီၣ်က့ၤသးကယီကယီလီၤ. လၢနအိၣ်ဒီးတၢ်ဃူတၢ်ဖိးဝံၤအလီၢ်ခံန့ၣ်လီၤ. နတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပဝဲပှၤကညီဖိန့ၣ် ပတဲ 3 နံၣ်နာ်က့ ပတန့ၢ်လၢၤဘၣ်. ဆူမဲာ်ညါ 30 နာ်က့ တတဲလၢၤဘၣ်. ဆူမဲာ်ညါ 300 နာ်က့န့ၣ် ပတတဲလၢၤဘၣ်. နမ့ၢ်အိၣ်ဒီးတၢ်ဃူတၢ်ဖိးတဲသကိးပျၢ်လိာ်သးတၢ်ကမၣ်, ဘၣ်မနုၤဃိလဲၣ် ခဲပှၤကညီဖိလီၤဖးန့ၣ် လီၤဖးလၢတၢ်သူၣ်ဆါသးဆါလိာ်သး, တၢ်သူၣ်က့ၣ်သးကါလိာ်သးလီၤ. အဝဲန့ၣ်ပဘှီဘါက့ၤအီၤညီလီၤ. ပမၤကမၣ်ဘၣ်လိာ်သးလံ, ကဲမၤမၤကဘၣ်လိာ်သးန့ၣ် ပဘၣ်ဃ့ပျၢ်သးတၢ်ကမၣ်. ထံကီၢ်ဒိၣ်ထီသ့ၣ်တဖၣ်န့ၣ် တဲလိာ်သးဒ်န့ၣ်လီၤ. Party တဖုဒီးတဖုန့ၣ် အ့ၣ်လိာ်သးတိလိာ်သးနာ်က့န့ၣ် အဝဲသ့ၣ်တဖၣ်န့ၣ် အ့ၣ်လိာ်သးတိလိာ်သးလၢထံဖိကီၢ်ဖိမဲာ်ညါ, ဒ်သိးထံဖိကီၢ်ဖိန့ၣ် ကသ့ၣ်ညါဝဲဒၣ်ပှၤသ့ၣ်တဖၣ်အံၤန့ၣ် အထံရူၢ်ကီၢ်သဲးအဂ့ၢ်အကျိၤ ဒီးဟ့ၣ်ဝဲတၢ်ခွဲးတၢ်ယာ်လၢထံဖိကီၢ်ဖိသ့ၣ်တဖၣ်န့ၣ် ကဝဲနုာ်လီၤပဲာ်ထံနီၤဖးဝဲဒၣ်ဖျိဖျိဖျါဖျါ လၢတၢ်သဘျ့အပူၤ လၢတအိၣ်ဒီးတၢ်မၤတံာ်တာ်ဘၣ်. ဒ်န့ၣ်ဝံၤဘျီန့ၣ်ဒီး ခီပညီလၢခံဖုန့ၣ် တဲသကိးတၢ်ဝံၤန့ၣ် လၢအိၣ်တၢ်လီၢ်ခံန့ၣ် ဘၣ်ဖီၣ်လီၤစု ထံရူၢ်ကီၢ်သဲးန့ၣ် ကျဲတဘိဃီလီၤ တအိၣ်ခံဘိဘၣ်. ပဝဲပှၤကညီဖိန့ၣ် ပတဲလိာ်သးဝံၤန့ၣ် ပကသူၣ်ထီၣ်ဝဲ ပတၢ်ကရၢကရိတခါ, ပကလဲၤဝဲလၢထံရူၢ်ကီၢ်သဲးတဘိ, အဝဲန့ၣ်တၢ်လၢတၢ်ကရၢကရိန့ၣ် ထံရူၢ်ကီၢ်သဲးတအိၣ်ဘၣ်. မ့ၢ်ဧါ, တၢ်လၢအစံအယိက ဘယ်တော့မှ နိုင်ငံရေး မရှိဘူး။ နိုင်ငံရေးဆိုတော့ ကျွန်တော်တို့ နိုင်ငံ ရှိရမယ်လေ။ အဃိန့ၣ် တၢ်လၢပအိၣ်ထံကီၢ်န့ၣ်မ့ၢ်ဒၣ်ကီၢ်သူလ့ၤတဘ့ၣ်အံၤန့ၣ် ပယီၤကဘၣ်ပာ်ပနီၣ်န့ၢ်ပှၤ, ပယီၤမီၤစိရိၤတဖုန့ၣ် ကဘၣ်ပာ်ပနီၣ်, တမ့ၢ်လၢ NUG ဘၣ်ပာ်ပနီၣ်န့ၢ်ပှၤဘၣ်. NUG တဖုန့ၣ် ပယီၤမီၤစိရိၤကဘၣ်ဟ့ၣ်က့ၤအတၢ်စိတၢ်ကမီၤ ခီဖျိလၢအဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ပဒိၣ်လံ. နၢ်ပၢၢ်, အဃိန့ၣ် တၢ်တဒူၣ်န့ၣ် ပနၢ်ပၢၢ်ဒၣ်ဃီ ပသ့ၣ်ညါပယီၤ, ပဒိၣ်ပပှၢ်ဟဲတဲဖဲလဲၣ်, အဝဲသ့ၣ်တဖၣ်န့ၣ် ဂုာ်ကျဲးစၢးဖဲလဲၣ်, မၤတၢ်ခူသူၣ်ပူၤ KNU မၤမနုၤပသ့ၣ်ညါမး. အဝဲသ့ၣ်အိၣ်ဖှိၣ်ဖဲလဲၣ်, မၤမနုၤလဲၣ် ကဲသိးမဟါကဆၢတဲာ်ဒၣ်မနုၤ တၢ်ဒူၣ်န့ၣ် ပသ့ၣ်ညါနာ်က့ ပတတဲဘၣ်. တဘၣ်ဃးပှၤဘၣ်, အဝဲသ့ၣ်တဖၣ်တၢ်ခူသူၣ်ပာ်ဖျါထီၣ်ဝဲလီၤဒ်အကဲ ကလဲၤဝဲလီၤအဝဲသ့ၣ်တဖၣ်န့ၣ်, အတၢ်ကဟဲက့ၤကွၢ်ကဒါက့ၤ တၢ်ဂံၢ်စံးဘါစၢ်တအိၣ်ဘၣ်, ကွၢ်ထဲပှၤဂၤတၢ်ဂံၢ်စံးဘါစၢ်လီၤ. KNU န့ၣ် တၢ်ဂံၢ်စံးဘါစၢ်အိၣ်ဒီဒူၣ်လၢကဘၣ်ဃ့ကညးကဒါက့ၤ လၢ DKBA ကဲထီၣ်ကၠိန့ၣ် KNU ခိၣ်နၢ်သ့ၣ်တဖၣ်န့ၣ် သုးသ့ၣ်တဖၣ်န့ၣ် အိၣ်တဘျုးဂၤလၢအိၣ်မူဒံးလၢကဘၣ်ဃ့ကညးကဒါက့ၤ တၢ်တခါအံၤန့ၣ် ပမၤကမၣ်ဝဲပှၤတဂၤလံန့ၣ် ပမ့ၢ်တဃ့ကညးဘၣ်န့ၣ် ပှၤတဂၤန့ၣ် အသးပူၤန့ၣ်တလီၤမၢ်ဘၣ်. နဘၣ်ဃ့ကညးတုၤလၢအလီၤမၢ်လီၤ. ကၠီၤပ့းတရူးလဲၤသံကွၢ်ဝဲကစၢ်ခရံာ်န့ၣ် ယဒီပုၢ်ဝဲၢ်တဂၤမ့ၢ်မၤကမၣ်ယၤတဝီန့ၣ် ယဘၣ်ပျၢ်တၢ်ကမၣ်နွံဘျီဧါ, 70 ဧါ, နွံဘျီတတဲဘၣ်ဘျီန့ၣ် ကွၢ်လၢနပျၢ်တဲဒီးန့ၣ် နဘၣ်ဃ့ပျၢ်တုၤလၢအဝဲပျၢ်နတၢ်ကမၣ်လီၤ တဲဝဲဒၣ်. ကၠီၤယၤကိာ်ကနိဒီးကလူးန့ၣ်, ကၠီၤယၤကိာ်မး လံာ်စီဆှံပူၤန့ၣ်, အဝဲန့ၣ် ဘၣ်ယိၣ်လၢအကၠီကမၤသံအီၤမး, ကၠီၤယၤကိာ်မၤဝဲလံ ကၠီၤယၤကိာ်န့ၣ် အကၠီဆါလီၤအီၣ်ဝဲဒၣ်ဖိဝဲၢ်ကိးလီၢ်မး, စီၤယံၤစီဒီးကၠီၤယၤကိာ်န့ၣ်, ကၠီၤယၤကိာ်ဟီန့ၣ် ဆူၣ်တအိၣ်ဘၣ်မး, ကၠီၤယံၤစီဒီးအိၣ်လၢအဆူၣ်မး, အဝဲန့ၣ် ကၠီၤအံၣ်စဲးအီၤဒ်မိၣ်သး အဝဲန့ၣ် ဆိၣ်ဂ့ၤဆိၣ်ဝါအီၤ အဝဲမဲာ်ချံဘျီအပၢ်န့ၣ်, ကၠီၤယၤကိာ်အဝဲမၤဝဲလီၤဒီးဟဲက့ၤကနိလၢကလူးန့ၣ်, အဃိန့ၣ် ကနိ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 နိ, အၢၣ်လီၤအီလီၤ ယဟ့ၣ်အတၢ်အၢၣ်လီၤအီလီၤ မုၢ်ကဝါထီၣ်လၢကလူး ယကက့ၤလဲၣ်, ယတပျဲက့ၤနၤဘၣ် နဘၣ်ဟ့ၣ်အတၢ်အၢၣ်လီၤအီလီၤ, နဘၣ်ဟ့ၣ်တၢ်လီၤ ယမ့ၢ်က့ၤန့ၣ် ယဝဲၢ်န့ၣ် သုတဘၣ်မၤဒၢၣ်ဒီး တဘၣ်မၤသံယၤတဂ့ၤ ဃ့တၢ်လီၤလီၤကနၤလီၤ ကၠီယၤကိာ်န့ၣ်. Okay မ့ၢ်ယအၢၣ်လီၤအီလီၤနၤ အဃိန့ၣ် ဘၣ်ဃ့တၢ်အၢၣ်လီၤအီလီၤတုၤလၢပတၢ်ကမၣ်သ့ၣ်တဖၣ်န့ၣ် ပျၢ်ကွံာ် ဒီပုၢ်ဝဲၢ် ပတၢ်ကမၣ်ဘၣ်ပျၢ်ကွံာ်လိာ်သး အဝဲန့ၣ်မ့ၢ်အိၣ်ထီၣ်သပှၢ်ကတၢၢ်လၢ ပပှၤကညီကျါန့ၣ် လၢခံတနံၤန့ၣ် တၢ်ဆိၣ်ဂ့ၤန့ၣ် ဟဲနုာ်တဘျီဃီလီၤ. တလိၣ်လၢနဘၣ်လဲၤဒုးဘၣ် ပယီၤမီၤစိရိၤဟီၣ်ခိၣ်ဟူးထီၣ်ဟီဧါ, မ့ၢ်ထုလုဘၢဒၣ်န့ၣ် မ့ၢ်အီၤလဲၤလီၤထွံလီၤ. တလံၣ်သုဘၣ်အဝဲန့ၣ် လိၣ်လၢပဝဲကညီဖိန့ၣ် တၢ်ဃူတၢ်ဖိးလီၤ. ကညီမိၢ်ဖိန့ၣ် ကဒိၣ်စိန့ၣ် ကဘၣ်ဒိၣ်စိလၢတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. ပမ့ၢ်ဝဲဒၣ်ယွၤအဒိၣ်သ့ၣ်တဖၣ်အဖိအလံၤလီၤ. ယွၤအဒိၣ်စံးဒၣ်န့ၣ် တမ့ၢ်ထဲကစၢ်ယွၤတဂၤဘၣ်. ဟီၣ်ခိၣ်ဖိယွၤသ့ၣ်တဖၣ်န့ၣ် မ့ၢ်ဒၣ်ယွၤသ့ၣ်တဖၣ်လၢအိၣ်ဝဲဒၣ်လၢအက့ၢ်အဂီၤ, ပှၤလၢတမၤလိဘၣ်ဝဲတၢ်ဘူၣ်တၢ်ဘါအဂ့ၢ်သ့ၣ်တဖၣ်န့ၣ် ကဆိကမိၣ်ဝဲလၢ ဟီၣ်ခိၣ်ချၢဒ်အိၣ်လၢကစၢ်ယွၤတဂၤလီၤ. ဒ်န့ၣ်အသိးန့ၣ် ပှၤတူၢ်ဝဲတသ့ဘၣ်. နမ့ၢ်တဲလၢတၢ်ဘူၣ်တၢ်ဘါအဂ့ၢ်န့ၣ် နကဘၣ်မ့ၢ်ပှၤလၢနၢၤတၢ်ဘူၣ်တၢ်ဘါကနၤ. ယဲယသ့ၣ်ညါအီၤန့ၣ် ပဝဲပှၤခရံာ်ဖိသ့ၣ်တဖၣ်အီၤန့ၣ် ပမ့ၢ်ဒၣ်ယွၤ ပစူၢ်ပနာ်ယွၤဒ်န့ၣ် အဃိန့ၣ် ကစၢ်ယွၤန့ၣ် မၤတၢ်ဃူတၢ်ဖိး, နကွၢ်မး ကိးယဲၢ်ဖျၢၣ်ညၣ်ခံဘ့ၣ်န့ၣ် လုၢ်အီၣ်ဝဲဒၣ်ပှၤဂီၢ်မုၢ် 5000 န့ၣ် တၢ်လီၤလးမၤသးဒ်လဲၣ်. ခဲခဲန့ၣ် ပတၢ်န့ၣ် ဃုသးအိၣ်ဒီးအဘိ 3000 ဒီးအဒိ, ပပှၤကလုာ်အဂၤသၢကလီၢ်န့ၣ် နနီၤလီၤပှၤတၢ်ဃူတၢ်ဖိးမ့ၢ်အိၣ်န့ၣ် နီၣ်ကလၢၤဧါ, နီၣ်ဘုၣ်ဘီန့ၣ်ညါကဲန့ၣ် အဘုတဖျၢၣ်ဒီး ဘီးကၢ်ခံဖျၢၣ်န့ၣ် နီၣ်ဘုၣ်ဘီပိာ်ဒိၣ်ပိာ်ဆံး တဲဝဲဒၣ် ဘုတဖျၢၣ်အီၣ်ဝဲတနံၤဒီး တဲဝဲဒၣ် ဂီၤခီန့ၣ် အီၣ်ဝဲတကုာ် ဟါခီန့ၣ်ဖီဝဲတကုာ် အီၣ်ယၤခ့ပှၤဂၤလၢကယၤကလီကလီ, ဘုတကုာ်လီၤ. နီၣ်ဘုၣ်ဘီန့ၣ် မ့ၢ်ဝဲဒၣ်ပပှၤကညီဖိတၢ်စံၣ်တဲစိၤလီၤဒ်ဧါ. အဃိန့ၣ် ပပှၤကညီဖိန့ၣ် လိၣ်က့ၤတၢ်ဃူတၢ်ဖိးလီၤ. တၢ်အဲၣ်လီၤသး, တၢ်အဲၣ်လီၤ, တၢ်အဲၣ်လၢပခိၣ်ပဃၢၤကဘၣ်အိၣ်, နာ်က့န့ၣ် တၢ်ပာ်ဒိၣ်ပာ်ထီလီၤသးတဘၣ်အိၣ်ဘၣ်လၢပသးပူၤန့ၣ် KNU ယတဲမုၢ်ကန့ၣ် KNU မ့ၢ်စးထီၣ်ကဒါက့ၤဝဲလၢ ကဟဲက့ၤတဲသကိးက့ၤတၢ်ခဲလၢာ်ခဲဆ့ ကီၢ်သူလ့ၤတခါဃီပူၤ, ကီၢ်သူလ့ၤမ့ၢ်ယူၤနံၤဧါ ကီၢ်သူလ့ၤမနုၤဒုနံၤနၢ်ပှၤ ကီၢ်သူလ့ၤန့ၣ်ဝံၤလီၤ. လဲၤမၤဘျးကဲထီၣ်နီတက့ၢ်ဒီး ကီၢ်သူလ့ၤန့ၣ် မ့ၢ်သုမ့ၢ်ဘၣ်ပှၤကဘၣ်ဟဲဘျးကဲထီၣ်လၢအိၣ်အီၤဒီးမ့ၢ်ဧါ, နကဲထးနါ တၢ်လၢထးနါန့ၣ် ထးကဘၣ်ဟဲကဲဘူးလၢနလိၤလီၤ. တၢ်လၢအလုၢ်လၢ်ကဲန့ၣ်မ့ၢ်နီၤ နကဲထးနါ ထးန့ၣ်ကဘၣ်ဟဲကဲလိၤ တမ့ၢ်လၢထးန့ၣ် ထးနါလဲၤကဲလၢထးလိၤဘၣ်. နဟးလူၤဃုထးန့ၣ် ထးနါ ထးသ့ၣ်တဖၣ်န့ၣ် ကဘၣ်ဟဲကဲလၢနလိၤလီၤ. နမ့မ့ၢ်ပှၤကညီဖိ နမ့မ့ၢ်ပှၤကီၢ်သူလ့ၤဖိတံၢ်နီၢ်န့ၣ် နဘၣ်ဃးဒီးကီၢ်သူလ့ၤဒီး နကဘၣ်ဘျးစဲထီၣ်လၢကီၢ်သူလ့ၤလီၤ. ယအဲၣ်ဒိးတဲအခီပညီဒ်န့ၣ်လီၤ. အဃိတနံၤညါအံၤန့ၣ် ပထံၣ် တၢ်အိၣ်သးပယီၤမီၤစိရိၤသ့ၣ်တဖၣ်အတၢ်ကစီၣ်ပနၢ် ပကနၣ်နီၤ ပကနၣ်ပယီၤတၢ်ကစီၣ်အံၤန့ၣ် လၢအကမၤမုာ်ပသူၣ်ပသး ဒီးအကသူၣ်ပိၢ်သးဝး ပယီၤမီၤစိရိၤမ့ၢ်အီၤလဲၤထီၣ်နာ်က့လၢစီၤပၤနာ်က့န့ၣ် စီၣ်ကယူမစဲးပူၤ နီၤ ကၢ်သိးပှၤန့ၣ် ပတဲယၤနီၤ စီၣ်ကယူမစဲးပူၤ တၢ်တမ့ၢ်ပခိၣ်ပနၢ်န့ၣ် ထီၣ်န့ၢ်စီၤပၤတၢ်တမ့ၢ်အဘၣ်ဃးဘၣ် အိၣ်ဖဲထီၣ်စီၤပၤနာ်က့န့ၣ် ကဟဲမၤသံပှၤလီၤ. မ့ၢ်အီၤလဲၤကဲလၢသုးခိၣ်ကျၢၢ်နာ်က့ ကမၤသံပှၤလီၤ. မ့ၢ်အီၤလဲၤကဲလၢကီၢ်ခိၣ်နာ်က့ လဲၤမၤသံတၢ်ဟုၣ်ဟုၣ်လီၤကဲ အတလီၤဆီဘၣ် ကဲနၤစီၤပၤနာ်က့န့ၣ် ကမၤသံတၢ်ဟုၣ်ဟုၣ်လီၤ. အဃိန့ၣ် ပဝဲကညီဖိသ့ၣ်တဖၣ်န့ၣ် ပကလဲၤကတိၤတၢ်လၢပှၤမၤသံပှၤ ပကလဲၤကတိၤတၢ်လၢပဒိၣ်သ့ၣ်တဖၣ်လၢအီၣ်ကဘျံးအီကဘျၣ်တၢ် ပဒိၣ်သ့ၣ်တဖၣ်လၢမၤကဘျံးမၤကဘျၣ်တၢ်အိၣ်ဒီဒူၣ်လီၤ NUG ပူၤန့ၣ် လီၤဖးအိၣ်ဒီဒူၣ်လီၤ. ဖဲအကသံၣ်သရၣ် Doctor စီၤစါဟးထီၣ်ကွံာ်န့ၣ် ဖဲန့ၣ် NUG န့ၣ် ယနာ်န့ၢ်အီၤ အသဟီၣ်လီၤစှၤလီၤ. အဝဲန့ၣ်လီၤစှၤကွံာ်လီၤ. တၢ်မနုၤအဃိလဲၣ် Doctor စီၤစါတမ့ၢ်ပှၤတဂၤလၢယပာ်ကဲအဒိၣ်ကတၢၢ်တဂၤက့ ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်ပှၤကူၣ်ဘၣ်ကူၣ်သ့ ဘၣ်တဲလၢတၢ်ကူၣ်သ့လီၤ. ပှၤထုးဝဲလဲၣ် ခီဖျိမနုၤလဲၣ် ခီဖျိလၢ အီၣ်ကဘျံးကဘျၣ်တၢ်ကျိၣ်စ့သ့ၣ်တဖၣ်အဃိန့ၣ်လီၤ. အဃိန့ၣ် တၢ်ကရၢကရိန့ၣ် တုၤလၢထံၣ်ဘၣ်ကျိၣ်စ့မ့ၢ်အါဘျီန့ၣ် တၢ်သူၣ်ကတၢသးကတၢသ့ၣ်တဖၣ်န့ၣ် ဟဲပၢၢ်ထီၣ်ဝဲဒၣ်န့ၣ်လီၤ. အဃိန့ၣ်န့ၣ် ပတဘၣ်မၤဒ်န့ၣ်ဘၣ်. ပပှၤကညီကျါန့ၣ် မ့ၢ်အိၣ်ဒီးအီၣ်တပူၤဃီ မ့ၢ်လဲၤလဲၤတပူၤဃီ တမၢတဘ့ၣ်အံၤန့ၣ် ပမ့ၢ်ဟးဆှဲးမ့ၢ်တန့ၢ်ဘၣ်န့ၣ် ကဲတၢ်သးဟ့ ကဲတၢ်သူၣ်ဟ့သးဟ့ ဘၣ်မနုၤဃိလဲၣ် ကျိၣ်စ့န့ၣ် ပတဘၣ်သ့ၣ်ညါအီၤဘၣ် အတသ့ၣ်ညါနၤဘၣ် အတသ့ၣ်ညါနၤဘၣ် ဒီးကျိၣ်စ့န့ၣ် အတဒီပုၢ်ဝဲၢ်လိာ်သးဘၣ်. အဝဲန့ၣ် တဘၣ်အါနၢ်အီၤဘၣ်. ကျိၣ်စ့န့ၣ် တမ့ၢ်ဒီပုၢ်ဝဲၢ် တမ့ၢ် ကဲပှၤတမှံၤလီၤ. နသူအီၤမ့ၢ်တဘၣ်ဘၣ်န့ၣ် နတၢ်အိၣ်မူကဟးဂီၤကွံာ် နသူအီၤမ့ၢ်တလိၤဘၣ်န့ၣ် နတၢ်အိၣ်မူနာ်က့န့ၣ် လီၤဘၣ်ယိၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ် ဖိသ့ၣ်လံၤသ့ၣ်ဧၢ, ပအိၣ်မူဒၣ်န့ၣ် နၤယၤယဟီၣ်ခိၣ်လ့တက့ၢ်, နၤနဟီၣ်ခိၣ်လ့တက့ၢ်, မ့ၢ်မ့ၢ်နဟီၣ်ခိၣ်ဂၤက့ၤဂၤက့ၤ နာ်က့န့ၣ် မ့ၢ်အီၤလဲၤပာ်ပနီၣ်န့ၢ်သုထဲလဲၣ်န့ၣ် သုဘၣ်ဆိကမိၣ်နီတက့ၢ်ဘၣ်. ဒီးအံၤလၢသုးက့ယဲၢ်တကပၤန့ၣ် ပကွၢ်ကဒါတၢ်အိၣ်သးဒီး ဂ့ၤထီၣ်ရူၤရူၤလီၤ အဝဲတပၤန့ၣ် ဘၣ်ဃးတၢ်လဲၤထီၣ်လဲၤထီသ့ၣ်တဖၣ်န့ၣ် အီၣ်ဘၣ်ဟုၣ်ဟုၣ်လီၤ. ကဘၣ်မ့ၢ်ဒ်န့ၣ်မး ပထံၣ်လၢသုးက့လဲၤထီၣ်လဲၤထီဒ်န့ၣ် ပသးခုစၢၤ, မ့ၢ်ကဲဘျုးကဲဖှိၣ်လၢပှၤကလုာ်အဂီၢ် ထံဖိကီၢ်ဖိအဂီၢ်န့ၣ် ဘၣ်မၤမ့ၢ်အါ, မ့ၢ်လၢကဲဘျုးလၢကစၢ်ဂီၢ်သ့ၣ်တဖၣ်ဟီဒီး အဝဲန့ၣ်ကွဲမုာ်မ့ၢ်အါယၤ, မ့ၢ်ကဲဘျုးသုကစၢ်ဂီၢ်သ့ၣ်တဖၣ်န့ၣ် တၢ်ပှၤကလုာ် ပကစၢ်ဖိလံၤမး ပတဲတနၢၤနီတစဲး လဲၤတဲလၢကလုာ်ဂၤဖိလီၤဒီးဝံၤဝဲန့ၣ် ပဖိအီၤဒီးပဒုးအီၣ်တန့ၢ် ဘၣ်လဲၤဒုးအီၣ်လၢပှၤဂၤဖိ တမ့ၢ်တၢ်ဂ့ၤဘၣ်. အဝဲန့ၣ် ယတတူၢ်လိာ်ဘၣ်မး. ဘၣ်မနုၤဃိလဲၣ် ခိၣ်နၢ်န့ၣ် ပကဲထီၣ်ခိၣ်ကဲထီၣ်နၢ်န့ၣ် တမ့ၢ်လၢပကစၢ်ဟဲထီၣ်န့ၢ်ဆူၣ်တမ့ၢ်ဘၣ်. ပကဲထီၣ်ခိၣ်ကဲထီၣ်နၢ်န့ၣ် မ့ၢ်ဒၣ်လၢ ပတၢ်ကရၢကရိ ပပှၤကလုာ် ပခိၣ်ပနၢ် ဒီးပှၤလၢဖီလာ်သ့ၣ်တဖၣ် ထံၣ်ဝဲလၢ အိ ပှၤတဂၤအံၤဒုး ခိၣ်နၢ်တဂၤအံၤဒုး ကြၢးဝဲဘၣ်ဝဲလၢပၢတၢ်ဆှၢတၢ်, ကဘၣ်ဆှၢဝဲဒၣ်ပှၤကလုာ်, ကဘၣ်ဆှၢဝဲဒၣ်ထံကီၢ်, ကဘၣ်ဂဲၤလိာ်တၢ်လီၤန့ၣ် ထံဖိကီၢ်ဖိပာ်ထီၣ်နၤလီၤ. သုးခိၣ်ကျၢၢ်နၢၤဒါနာ်က့န့ၣ် တမ့ၢ်လၢအကစၢ်ပာ်ထီၣ်သးဘၣ်, ထံဖိကီၢ်ဖိပာ်ထီၣ်အီၤဒီး သုးခိၣ်ကျၢၢ်နၢၤဒါမၤတ့ၢ်လံ ပှၤပာ်ထီၣ်အီၤလီၤ. တမ့ၢ်လၢအကစၢ်ပာ်ထီၣ်သးက့ဘၣ်. ပဖုပဒိၣ်ကွဲၤထူဝ့ ပတံၤပဒိၣ်ကွဲၤထူဝ့နာ်က့ တမ့ၢ်အကစၢ်ပာ်ထီၣ်သးက့ဘၣ်, ပှၤပာ်ထီၣ်ခဲလၢာ်လီၤ. အဃိန့ၣ်ဒီး ထံဖိကီၢ်ဖိပာ်ထီၣ်န့ၢ်သုန့ၣ် ဒ်သိးလၢသုတလီၤတဲာ်လၢ ထံဖိကီၢ်ဖိအတၢ်နာ်န့ၢ်သုအဖီလာ်တဂ့ၤန့ၣ် သုဘၣ်မၤဃူမၤဖိးလိာ်သး. KNU နာ်က့န့ၣ် လဲၤ ယဲကဲ KNU ကရၢမိၢ်ပှၢ်လီၤ. တၢ်ရဲၣ်တၢ်ကျဲၤလၢအပူၤကွံာ် KNU နာ်က့န့ၣ် မ့ၢ်ဒၣ်လၢအပူၤကွံာ်န့ၣ် တၢ်ရဲၣ်တၢ်ကျဲၤတခါဃီလီၤ. သုတဲလၢသုးခိၣ်ကျၢၢ်ဘိမၠးန့ၣ် တကျၢၤဘၣ် တကျၢၤထံကျၢၤခိမနုၤဘၣ် နာ်က့သုးခိၣ်ကျၢၢ်ဘိမၠးပၢတၢ်န့ၣ် အတၢ်သ့ၣ်ညါတၢ်သးဆးအါန့ၢ်ဒံးခဲအံၤန့ၣ် မ့မ့ၢ်တဲတၢ်ကတိၤလဲၤသ့လီၤ. သုးခိၣ်ကျၢၢ်ဘိမၠးပၢတၢ်ကၠိန့ၣ် ယကလဲၤဘျးစၢထီၣ်လၢ NLD လီၤ, ယကလဲၤဘျးစၢထီၣ်လၢ NLD လီၤန့ၣ် အတတဲနီတဘျီဘၣ်. နီၢ်ကီၢ်လီၤ. ဘၣ်ဆၣ်သနာ်က့ဒီး လၢခံတၢ်အိၣ်သးတၢ်ပှၤသးပှၢ်နၤ သးပှၢ်ဘျီဒုး ထိၣ်ပှၢ်ထိၣ်ယူၤ လံၣ်ပှၢ်လံၣ်ယူၤ ဝါဘ့ၣ်ပှၢ် ပှၢ်ထီၣ်ဘျီလီၤတဲာ်ဒ်န့ၣ်ဒီး အဝဲနာ်က့ယူၤလီၤ. တဝံၤဒံးဘၣ်. နာ်က့န့ၣ် အဝဲတၢ်တိာ်တၢ်မုၢ်လၢ်န့ၣ် တမ့ၢ်ဝဲလၢကဘၣ်လဲၤဘျးစၢထီၣ်လၢပယီၤမီၤစိရိၤဘၣ်. ကီၢ်ခိၣ်စီၤဘးအူကၠံမ့ၢ်အိၣ်မူဘၣ်ပတုၤလၢခဲနံၣ် 100 ဘျဲၣ်န့ၣ် လဲၤတဲအီၤ မၤဘၣ်, တမၤဘူးတၢ်ဘၣ်. စီၤစးဖိသ့ၣ် ပှၤလၢကဲထီၣ်ကရၢဆိကတၢၢ် စီၤစးဖိသ့ၣ်လၢအလါလီၤ. စီၤစးဖိသ့ၣ်ဝံၤ ပဒိၣ်စးဖိသ့ၣ်ဝံၤလီၤန့ၣ် အဝဲန့ၣ်ကီၢ်ခိၣ်ဘးအူကၠံလီၤ. လၢအပူၤန့ၣ် မၤဂဲၤလိာ်တၢ် အဝဲသ့ၣ်တဖၣ်ဂ့ၢ်ကျိၤန့ၣ် နမ့ၢ်ဖးန့ၣ် မုာ်တဘျီဘျီတမုာ်ဘျီဘျီဒီယုာ်လီၤမး ပှၤကညီတၢ်စံၣ်စိၤတဲစိၤ အကမုာ်မုာ်ယုာ်ဒ်သိး ဝိထိးန့ၣ်တအိၣ်နီတဘျီမး. ဝိထိးန့ၣ် ပှၤပာ်ဝဲတပၢ်တပၢ် ပှၤဒိတၢ်ဂီၤမူသ့ၣ်တဖၣ်န့ၣ် အဝဲဖးဝိထိးမး ပှၤဖးဝိထိးတဘ့ၣ်န့ၣ် စၤလါကလဲၣ် စၤညိးကလဲၣ် ထံဃီန့ၣ် ဘၣ်ဒိတၢ်ဂီၤမူကလဲၣ်န့ၣ် ဖးဝဲကနၤလီၤ. ပဝဲပှၤကညီတၢ်စံၣ်စိၤတဲစိၤဒ်ဒၣ် စးထီၣ်လၢတၢ်ပၢၢ်ဆၢစးထီၣ် နမ့ၢ်ကွၢ်လၢဖုစကီၤလၢၢ်တီ အဝဲန့ၣ်ပဒိၣ် ပဖုစကီၤလၢၢ်တီလၢပၢတၢ် မ့ၢ်ပှၤလၢမံၤဟူသၣ်ဖျါ မ့ၢ်ပှၤတဂၤလၢ အဝဲန့ၣ် documentary ကလီၤဝါတဲဝဲဒၣ် တၢ်မၤနီၣ်မၤဃါလၢ အိၣ်ကနၤလီၤ. ဖုစကီၤလၢၢ်တီဒီး မ့မ့ၢ်လၢတၢ်ဘူၣ်တၢ်ဘါတကပၤန့ၣ် ပဒိၣ်စီၤအီၣ်လး တၢ်ဒုးန့ၣ် အဝဲန့ၣ်သရၣ်အီၣ်လး ပဒိၣ်အီၣ်လး ပှၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီး အဝဲန့ၣ် documentary လီၤတံၢ်လီၤဆဲး နမ့မ့ၢ်ပှၤတဂၤလၢဖးဝဲဒၣ် documentary သ့ၣ်တဖၣ်န့ၣ် နနၢ်ပၢၢ်ဒ်သိးပတဲအံၤလီၤ. အဝဲပဖးလံာ်ဒုးန့ၣ်လီၤ. ဖုစကီၤလၢၢ်တီကွဲးတ့ၢ်ဝဲဒၣ် ပပှၤကညီတၢ်စံၣ်စိၤတဲစိၤသ့ၣ်တဖၣ် သုးခိၣ်ကျၢၢ်ဘိမၠးနာ်က့ ကွဲးတ့ၢ်ဝဲတၢ်စံၣ်စိၤတဲစိၤသ့ၣ်တဖၣ်လၢဘၣ်ဘှါစဲက့ၤတၢ်ဂ့ၢ်ကီသ့ၣ်တဖၣ် တပယူာ်ဃီလၢညါကလံၤလံၤ ဟဲလီၤတဆီဆီဘၣ်ဘှါစဲ ဘှါစဲ ဘှါစဲ ပှၤကညီဖိတၢ်ထံၣ်တဒ်သိးဘၣ် ဟဲအိၣ်ဒီးတၢ်ကရၢကရိသ့ၣ်တဖၣ်န့ၣ် အိၣ်ထီၣ်ကက့ၤဘျးစဲထီၣ်က့ၤတခါဃီတန့ၢ်ဘၣ်. လၢမနုၤအဃိလဲၣ် ခီဖျိလၢတၢ်ပာ်ဒိၣ်ပာ်ထီလိာ်သးလီၤ. ပဝဲဒ်ပကျဲသနူပ policy တခါအံၤဒ် ပဘၣ်လူၤပှၤ ပှၤကဘၣ်ဟဲလူၤန့ၢ်ပှၤလီၤ ပှၤကဘၣ်ဟဲလူၤန့ၢ်ပှၤလီၤ. အံၤခဲကဲဆူမဲာ်ညါ KNU policy တအိၣ်လၢၤဘၣ် KNU တခါန့ၣ် အဝဲသ့ၣ်တဖၣ်န့ၣ် တၢၢ်ကွံာ်လၢအဝဲယ့လီၤဝဲဒၣ်ခဲကဲလၢဘၣ်ဃးဒီး 2026 တၢ်ဘျၢခိၣ်သ့ၣ်သ့ၣ်တဖၣ်န့ၣ် ကွဲးဝဲလံ. ဘၣ်ဆၣ်သနာ်က့ အတဒုးသ့ၣ်ညါဝဲဒံးဘၣ် အိၣ်လီၤ အဝဲသ့ၣ်တဖၣ်န့ၣ် တဲဝဲလၢ ပကွဲးလီၤဆိလီၤလံ. ကဝံၤမ့ၢ်ဝံၤန့ၣ် ပကတဲဖျါထီၣ်က့ၤလီၤ. နာ်က့န့ၣ် အဝဲသ့ၣ်တဖၣ်န့ၣ် ဘိးဘၣ်ရၤလီၤဝဲလၢကီၢ်သူလ့ၤကီၢ်ကး ကီၢ်သူလ့ၤ unit လၢပကလဲၤလၢကီၢ်သူလ့ၤကီၢ်စၢဖှိၣ် လၢကလဲၤဘျးစဲထီၣ်လၢပယီၤမီၤစိရိၤအ unit တက့ၢ်န့ၣ် အဝဲသ့ၣ်တဖၣ်ဘိးဘၣ်သ့ၣ်ညါဝဲလံ. နာ်က့လၢကီၢ်သူလ့ၤအတၢ်သိၣ်တၢ်သီန့ၣ် အဝဲသ့ၣ်တဖၣ်ကွဲးဘၣ်ဖဲဒံးလီၤ. တဝံၤဒံးခဲလၢာ်ဒံးဘၣ်. အဃိန့ၣ် အဝဲ မ့မ့ၢ်လၢအဝဲသ့ၣ်သူဝဲဒ်န့ၣ်န့ၣ် KNU အတၢ်သိၣ်တၢ်သီ KNU အလံာ်လဲၢ်သ့ၣ်တဖၣ်န့ၣ် ကဘၣ်တၢၢ်ကွံာ်ဝဲသ့တမ့ၢ်ဧါနီၤ. ကကၠီၤဝဲခံက့ၢ်လၢာ် ခံဘ့ၣ်လၢာ်တဘျီဃီကၠီၤဝဲကန့ၢ်ဧါ. န့ၢ်ဝဲလၢတၢ်တဘ့ၣ်မးမးတန့ၢ်ဒီး အဃိန့ၣ်န့ၣ် ဒီပုၢ်ဝဲၢ်သ့ၣ် ယအဲၣ်ဒိးတဲန့ၣ် ပဖုသုးခိၣ်ကျၢၢ်ဘိမၠးန့ၣ် ယအဲၣ်ဒိးက့ၤတဲဂ့ၢ်တစဲးဖိ ဘၣ်မနုၤဃိလဲၣ်န့ၣ် အဝဲ အတၢ်တိာ်အတၢ်မုၢ်လၢ်လၢပပှၤကလုာ်အဖီခိၣ်န့ၣ် တဲဝဲတဲတဲလီၤ. သုမ့ၢ်ထီဒါဝဲတၢ်မုာ်တၢ်ခုၣ်လၢပလဲၤအံၤဒုး သုမ့ၢ်ပဒုၣ်ပဒါလီၤ. အဝဲန့ၣ်မ့ၢ်တၢ်မုာ်တၢ်ခုၣ်လၢအလဲၤဝဲန့ၣ် ပှၤထီဒါအိၣ်ဒီး ဒီးလၢသုးခိၣ်ကျၢၢ်ဘိမၠးအစိၤန့ၣ် ခီပညီတၢ်သူၣ်ဟ့တၢ်သးဟ့သ့ၣ်တဖၣ်န့ၣ် ကအိၣ်ဝဲသ့သ့. နာ်က့တၢ်သူၣ်ဟ့သးဟ့သ့ၣ်တဖၣ်န့ၣ်န့ၣ် အဝဲန့ၣ် ဒ်သိးလၢကမျီၤမၢ်အဂီၢ်န့ၣ် ပဘၣ်တဲသကိးလိာ်သး တမ့ၢ်လၢပဘၣ်တဲဆါလိာ်သးတမ့ၢ်ဘၣ်. တမ့ၢ်လၢပှၤတဂၤမ့ၢ်တဲလၢပဘၣ်ဟ့ၣ်ဂံၢ်ဘါ မ့ၢ် သုးခိၣ်ကျၢၢ်တဂၤလၢအပူၤကွံာ် တၢ်ခီဖျိတၢ်စိတၢ်ကမီၤ တၢ်လၢဖဲန့ၣ်ဟါဒီး တမ့ၢ်တၢ်ပာ်ပနီၣ်နီတမံၤဒီး တၢ်စိတၢ်ကမီၤဒီး ပှၤကွၢ်ဒီးကဲဘၣ်ခိၣ်ကဲနၢ်ဒီး အိၣ်ဒီးစိကမီၤကိးလီၤ. လၢဖုမုၢ်တူစ့ဖိအစိၤနာ်က့မး သုးခိၣ်ကျၢၢ်ဘိမၠးအဖိလၢအစိၤန့ၣ် အဖိအလံၤန့ၣ် ကမၤတၢ်မူၤတၢ်ဘှီးတအိၣ်နီတဂၤဘၣ်. သုးရ့ၣ်သၢဘ့ၣ်သုးရ့ၣ်ခိၣ်ကိးဒဲးလီၤ. ဒုးအိၣ်ထီၣ်ဝဲဒၣ်သုးရ့ၣ်သ့ၣ်တဖၣ် ပဖုမုၢ်တူစ့ဖိကဲထီၣ်ကီၢ်သုးခိၣ်ကျၢၢ်န့ၣ် ဒုးအိၣ်ထီၣ်သုးရ့ၣ်န့ၢ်ဝဲဘ့ၣ်လီၤ. တန့ၢ်ဘၣ်. ဒီးသုးခိၣ်ကျၢၢ်မုၢ်တူစ့ဖိအဖိန့ၣ် ကၠီၤတၢ်မူၤတၢ်ဘှီးဒီး အဝဲန့ၣ်န့ၣ် နဆိကမိၣ်ကွၢ်မး အဘၣ်တဘၣ်ဘၣ် နာ်က့န့ၣ် ပှၤခွဲးလိာ်ဝဲကဲ ခွဲးလိာ်မ့ၢ်ကဲဒီးဝံၤလီၤဝဲန့ၣ် ဘၣ်မ့ၢ်ကန့ၣ် မၤကမၣ်တၢ်နာ်က့န့ၣ် ပျၢ်သးတၢ်ကမၣ်ကဲန့ၣ် ဒ်န့ၣ်ဟီပျၢ်တၢ်ကမၣ်ကဲ မ့မ့ၢ်လၢသုးခိၣ်ကျၢၢ်နၢၤဒါတဂၤဟီဒီး စီၤမဲာ်ကးပိာ်မၤထီၣ်ဝဲဒၣ် ပှၤတဂၤကၢ်အံၤ ပှၤတဂၤကၢ်န့ၣ် ပှၤတဂၤကၢ်အံၤ ပှၤတဂၤကၢ်န့ၣ် ပှၤလၢဟဲမၤသကိးတၢ်သုးခိၣ်ကျၢၢ်နၢၤဒါဒီးတနီၤန့ၣ် ဟဲတုၤဘျီန့ၣ် ပှၤဟ့ၣ်အီၤလီၢ်လၤကနၤလီၤ ယသ့ၣ်ညါဒီဒူၣ် သုးခိၣ်ကျၢၢ်နၢၤဒါဒၣ်န့ၣ် လဲၤတဲဝံၤတဲဝီၤ ပှၤတဲဘျီဒီး ပှၤတဂၤဘၣ်ဘၣ်ပာ်ထီၣ်ကဲအံၤ ပာ်ထီၣ်လံ ဆၣ်တဖျၢၣ်ခံဖျၢၣ်ဟ့ၣ်လီၤ မၤသကိးတၢ် ဘၣ်ဆၣ်နာ်က့ ပှၤဟ့ၣ်လီၤသုဆၣ်တဖျၢၣ်ခံဖျၢၣ်န့ၣ် သုမူသုဒါသုဘၣ်သ့ၣ်ညါ တသ့ၣ်ညါမူဒါသ့ၣ်ညါလၢ ယဆၣ်ဝဲအံၤဒီးဝံၤလီၤ ပှၤဟ့ၣ်ယၤဒီးမ့ၢ်ယမၤတဘၣ်နီတမံၤ တုၤလၢခံကတၢၢ်ဘျီဒီး ယကွၢ်တမံၤဘၣ် ယနာ်က့ ပှၤဟ့ၣ်ယၤဆၣ်တတိၢ်ယ့မး ဒုးကပာ်ဖျါထီၣ် အဝဲန့ၣ် သုစီၤမဲာ်ကးတၢ် ခိၣ်နၢ်တဂၤလၢပရ့တ့ၢ်အီၤလံ ပအၢၣ်လီၤအီလီၤသးအီၤလံန့ၣ် အတၢ်ကမၣ်အိၣ်ဂ့ၤတအိၣ်ဂ့ၤန့ၣ် အရ့ဒိၣ်လၢပကဘၣ်ဘှီလီၤပသး သုဘှီ ဒီးသုးခိၣ်ကျၢၢ်နၢၤဒါသုလဲၤတဲတၢ်ဒီးဘျီဘျီလံဧါ ဒ်သိးလၢ သုးခိၣ်ကျၢၢ်နၢၤဒါဧၢ နတၢ်အံၤကမၣ်သၢ သုးခိၣ်ကျၢၢ်နၢၤဒါဧၢ တၢ်ဝဲတဂ့ၤဘၣ် သုဟ့ၣ်ကွၢ်ဖးလၢသုကစၢ်အိၣ်ဘျီဘျီလံဧါ မ့ၢ်တအိၣ်ဘၣ်န့ၣ် သုဘၣ်တဲသကိးလၢတၢ်ကရၢကရိပူၤန့ၣ် ဘၣ်တဲသကိး လၢ KNU ပူၤန့ၣ်ဒ်န့ၣ်လီၤ. KNU တၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် KNU ကဘၣ်တဲဝဲဒၣ် ပှၤလၢကဘၣ်ဘှီဘၣ်ဝဲန့ၣ် မ့ၢ်ဒၣ်ကရၢဖိသ့ၣ်တဖၣ်န့ၣ်လီၤ. ဘှီဘၣ်ဆိတၢ်တခါအံၤ KTLA အပူၤနာ်က့ဘှီဘၣ်က့ၤ ပခိၣ်ပနၢ်လၢပပာ်လီၤတဂၤန့ၣ် အမ့ၢ်မၤကမၣ်တၢ်န့ၣ် ပတဲအီၤကဘၣ်ဘူး. ပဝဲနာ်က့ခိၣ်နၢ်သ့ၣ်တဖၣ်လၢအပၢဆှၢပှၤန့ၣ် ပမၤကမၣ်တၢ်ဘူၣ်ဘူၣ်န့ၣ် တၢ်ကမၣ်မ့ၢ်အိၣ်န့ၣ် ခိၣ်နၢ်နာ်က့န့ၣ် သိၣ်ပှၤကဘၣ်ဘူး ပဘၣ်ပာ်ပသးဒ်န့ၣ် ခိၣ်နၢ်ပသိၣ်အီၤတဘူၣ်ဘၣ် ပတဲအီၤမ့ၢ်တဘူၣ်ဘၣ်န့ၣ် အဝဲန့ၣ် တမ့ၢ်ပအဲၣ်ပခိၣ်ပနၢ်ဘၣ်. ပထုးလီၤကွံာ်ပခိၣ်ပနၢ်သ့ၣ်တဖၣ်အသုးသ့ၣ်လၤကပီၤလီၤ. ဒ်သိးယဲဒ်ယတဲလီၤ ခိၣ်နၢ်ယိတဲသး သုးခိၣ်ကျၢၢ်နၢၤဒါမ့ၢ်တဘၣ်ဘၣ် ပတဲတဘၣ် ဒီးသုးခိၣ်ကျၢၢ်နၢၤဒါတၢ်တဘၣ်ဘၣ်ဒ်လဲၣ် ပကွၢ်ပတဲကးဝံၤလံမး တအိၣ်နီတမံၤဘၣ် အိၣ်တခါလၢ KNU န့ၣ် ပာ်ဒ့ၣ်ပာ်ကမၣ်အီၤလၢအဝဲန့ၣ်မ့ၢ်ဝဲဒၣ်ပှၤလၢ မၤသံဝဲဒၣ်ပယီၤ 25 ဂၤန့ၣ်လီၤဒီး အဝဲန့ၣ် တၢ်ကမၣ်တခါန့ၣ်လီၤဒီး ဒီးတၢ်ကမၣ်ဒီးမ့ၢ်အမၤသံဖုမုၢ်တူစ့ဖိအမျိုး 25 ဂၤန့ၣ်ဒီး ဖုမုၢ်တူစ့ဖိသူၣ်ဟ့သးဟ့ဝဲတဖၣ်န့ၣ်ညါဟါ ဘၣ်န့ၣ်ကွၢ်မ့ၢ်တမုာ်လၢၤဘၣ်ဒီး ပယီၤ တဘၣ်နီတမံၤဒီး ပယီၤဒီး ပယီၤတမ့ၢ်ပယီၤထံဖိကီၢ်ဖိဘၣ် အိၣ်ဒီးလီၢ်အိၣ်ဒီးလၤလံဝဲပျးဒီး တနာ်ဝဲဘၣ်. အဃိတၢ်ဂ့ၢ်တခါအံၤန့ၣ် တၢ်စၢဃာ်တၢ်ကမၣ်တခါအံၤန့ၣ် ယဲအံၤတကဲဘၣ်မး သုးခိၣ်ကျၢၢ်ကၠီန့ၣ် မၤသံပယီၤဒီဒူၣ်ထၢလၢညါက မၤသံပှၤကညီကအိၣ်ကသ့ၣ်ညါဝဲလဲၣ်မ့ၢ်ဧါ ပှၤကညီဖိသကိးပှၤကညီကအိၣ်ဧါသၢ တၢ်အါဒံအါဂၤမ့ၢ်န့ၣ် ပတဲသ့ဝဲလဲၣ်မ့ၢ်ဧါ ပှၤပျၢ်တၢ်ကမၣ်လီၤဘၣ်. ပယီၤ 25 ဂၤန့ၣ် တမ့ၢ်သုးခိၣ်ကျၢၢ်နၢၤဒါမၤသံလၢအစုဒီး တမ့ၢ်ဟ့ၣ်လီၤတၢ်ကလုၢ်စ့ၢ်ကီးဘၣ် မၤသံပယီၤ 25 ဂၤန့ၣ် ခီဖျိလၢသူၣ်ဘီၣ်သးစၢ်လၢဖီလာ်သ့ၣ်တဖၣ်န့ၣ် ဘၣ်သွဲၣ်ကွံာ်လီၤ. ဖဲန့ၣ်ခါမ့ၢ်ဂၤစိၤလီၤ အိၣ်သုးခိၣ်ဒးဘီစိၤ သုးခိၣ်ကၠီဒိၣ်တဖၣ်န့ၣ် အစိၤလီၤဘၣ် ဖဲန့ၣ်ခါကဲ KNDO ဆၢကတီၢ်န့ၣ် ဖဲန့ၣ်လီၤမးပှၤတဖှဲးန့ၣ် ဘၣ်ဆၣ်နာ်က့လၢခံကတၢၢ်က့ၤလီၤတီလၢသုးခိၣ်ကျၢၢ်နၢၤဒါ နာ်က့ဒီးအဝဲကဲခိၣ်ကဲနၢ်မးနီၤ နၢ်ပၢၢ် ပမ့ၢ်ကွၢ်ကဒါက့ၤလၢတၢ်သိၣ်တၢ်သီလီၤတံၢ်လီၤဆဲးလၢနမ့ၢ်လူၤလၢကွီၢ်မ့ၢ်န့ၣ် တုၤလၢသုးခိၣ်ကျၢၢ်နၢၤဒါဟဲက့ၤကဲထီၣ် KTLA လီၤန့ၣ် တၢ်ကမၣ်သ့ၣ်တဖၣ်န့ၣ် နကၠီၤတန့ၢ်လၢၤဘၣ်. လၢ KNDO ပူၤန့ၣ် နဘၣ်စံးလၢ KNDO ပူၤလီၤမ့ၢ်ဧါ. အဝဲတကဲ KNDO လီၤဒီး ပှၤလၢထီၣ် KNDO သုးခိၣ်ကျၢၢ်စံလ့ဒီး ကဘၣ်ဖံးစ့ဝဲတၢ်ဂ့ၢ်တခါန့ၣ်သတမ့ၢ်ဧါ. သုးခိၣ်ကျၢၢ်စံလ့ထီၣ်လၢ KNDO ဒီး တၢ်တခါ KNU တကွၢ်ဝဲဒီး KNU ကွၢ်ဝဲဒၣ် အခီပညီသးဟ့ဝဲဒၣ်သုးခိၣ်ကျၢၢ်နၢၤဒါန့ၣ် သုးခိၣ်ကျၢၢ်နၢၤဒါမ့ၢ်လဲၤဒုးအိၣ်ထီၣ်လၢကီၢ်ကီၢ်လၢသီတဘ့ၣ်နာ်က့ ကသးဟ့ဝဲလၢပယီၤ 25 ဂၤန့ၣ်လီၤ. အဝဲန့ၣ်လီၤ. အတၢ်မၤန့ၣ်မ့ၢ်ဒၣ်တခါန့ၣ်လီၤ KNU န့ၣ် မ့မ့ၢ်လၢနသးဟ့က့ၤနဖိနလံၤဒ်န့ၣ်ဒီး နလဲၤထံကီၢ်ဘ့ၣ် 30 ကွဲးထီၣ်ယၤလံာ်လဲၢ်သ့ၣ်တဖၣ်န့ၣ် မတၤဂၤသးကယူၤစဲးနတၢ်လီၤ မတၤဂၤမးတကယူၤစဲးနတၢ်ဘၣ် လံာ်လဲၢ်သ့ၣ်တဖၣ်န့ၣ် တၢ်နီၢ်ကီၢ်လီၤ ဖိသ့လံၤသ့ၣ် တနံၤညါအဲၣ်ဒိးတဲဘၣ်သုပှဲၤန့ၣ် ပထံၣ်ဝဲဒၣ်ပပှၤကလုာ်န့ၣ် အတၢ်ကူၣ်ဘၣ်ကူၣ်သ့အိၣ် သုးခိၣ်ကျၢၢ်ဘီကၠီၣ်ဟဲနာ်က့န့ၣ် အတၢ်ကူၣ်ဘၣ်ကူၣ်သ့အိၣ် တဂၤလၢအလီၢ်သနၢၣ်ဒၣ်ဝဲသုးခိၣ်ကျၢၢ် Johnny သ့ၣ်တဖၣ်န့ၣ် ကဲခိၣ်ကဲနၢ် တစဲးတမှဲၤဒီးတၢ်ကဘၣ်အိၣ်ဘၣ်က့ၤသ့ နာ်က့န့ၣ် တၢ်ထံၣ်တၢ်ဃူတၢ်ဖိးတအိၣ်ဘၣ်န့ၣ် တၢ်ဘၣ်ယိၣ်အိၣ်လၢပပှၤကလုာ်အဂီၢ်လီၤ. ပတၢ်ကူၣ်ဘၣ်ကူၣ်သ့ထီဖဲလဲၣ်ထီ ပတၢ်သ့ၣ်ညါအိၣ်ဖဲလဲၣ်အိၣ်န့ၣ် ပတၢ်ဆီၣ်လီၤသးမ့ၢ်တအိၣ်ဘၣ်န့ၣ် အဘျုးအဖှိၣ်တအိၣ်ဘၣ် ကဲတၢ်ကလီကလီလီၤ တဲဝဲဒၣ်. ဒီးပှၤလၢဆီၣ်လီၤသးန့ၣ် တၢ်ကပာ်ထီၣ်ထီအီၤ, ဒီးပှၤလၢပာ်ထီၣ်ထီသးန့ၣ် တၢ်ကဆီၣ်လီၤကွံာ်အီၤလီၤ. အဝဲန့ၣ်လံာ်စီဆှံတဲဘၣ်ပှၤလီၤတံၢ်လီၤ. ဒ်ယမ့ၢ်ဝဲဒၣ်ပှၤခရံာ်ဖိတဂၤအသိးဒီး အါတက့ၢ်ယတဲဒၣ်န့ၣ် ယပနုာ်ဃုာ်လံာ်စီဆှံသ့ၣ်တဖၣ်လၢ ကစၢ်ယွၤကလုၢ်ကထါသ့ၣ်တဖၣ်အံၤန့ၣ် ကနုာ်လီၤဘၣ်ဝဲဒၣ်ဆူပခိၣ်ပနၢ်သ့ၣ်တဖၣ် ဒ်သိးသုးခိၣ်ကျၢၢ် Johnny နာ်က့ပှၤခရံာ်ဖိ, သုးခိၣ်ကျၢၢ်ဘီကၠီၣ်ဟဲနာ်က့ပှၤခရံာ်ဖိ, သုးခိၣ်ကျၢၢ်နၢၤဒါနာ်က့ပှၤခရံာ်ဖိ, အဝဲန့ၣ်ပဒိၣ်ကွဲၤထူဝ့ ပဒိၣ်ဆၢဂ့ၤသ့ၣ်တဖၣ်န့ၣ် ပှၤခရံာ်ဖိခဲလၢာ်ခဲဆ့လီၤ. အဃိန့ၣ်န့ၣ် ဒ်ပမ့ၢ်ပှၤခရံာ်ဖိအသိးန့ၣ်န့ၣ် ပဘၣ်ကွၢ်တၢ်လၢလံာ်စီဆှံပူၤ, ပဘၣ်ပာ်ပသးလဲၢ်လဲၢ်, ပဘၣ်ပာ်ပသးထီထီ, ပဘၣ်အိၣ်ဒီးတၢ်ထံၣ်လၢအထီ, တၢ်ဆိကမိၣ်လၢအထီ, တၢ်ကူၣ်လၢအဒိၣ်, တၢ်ကူၣ်လၢအယိာ်, တၢ်ဃူတၢ်ဖိးလီၤ. ပမ့ၢ်အိၣ်ဒီးတၢ်ဃူတၢ်ဖိးမးန့ၣ် တၢ်ခဲလၢာ်ခဲဆ့န့ၣ် ကမုာ်ကဃံလၤကဝံၤဝဲဒၣ်လၢအဆိအချ့လီၤ. ပတၢ်ဃူတၢ်ဖိးမ့ၢ်တအိၣ်ဘၣ်, ပတၢ်နၢ်ပၢၢ်လိာ်သးမ့ၢ်တအိၣ်ဘၣ်န့ၣ် ပကလဲၤတဲနာ်က့ထံသဘျ့ကီၢ်သဘျ့အဂ့ၢ်လၢခံပတီၢ် ပဟဲက့ၤပဘၣ်ကွၢ်ဆၢၣ်မဲာ်ဒီးပပှၤကလုာ်လီၤ. ခီဖျိလၢပပှၤကလုာ်တနာ်န့ၢ်ပှၤ, KNU လဲၤတဲတၢ်ဖဲလဲၣ်တဲခဲကဲ ထံဖိကီၢ်ဖိတနာ်န့ၢ်အီၤနီတဂၤဘၣ်. ယၤယတနာ်န့ၢ်အီၤဘၣ် တၢ်လဲၤတဲလၢပယီၤဒီး အိၣ် KNU မ့ၢ်တဲဒၣ်လၢ DKBA, KNU မ့ၢ်ဟဲက့ၤတဲဒၣ်လၢ KTLA, KNU မ့ၢ်တဲ ပကကၠီၣ်နီၣ်မဲာ်ကၠီၣ်နီၣ်နါဒံးမ့ၢ်ဧါနီၤ. KNU မ့ၢ်လဲၤလၢဝ့ၢ်တကူၣ်အမၤတလ့ လဲၤထံၣ်သးလၢပယီၤဒုးနီၤဒ်န့ၣ် အဝဲသ့ၣ်ကဘၣ်လဲၤထံၣ်သးလၢပယီၤလၢ်လၢ်ဧိၤမး. တၢ်မိၣ်သးလၢအိၣ်လၢပှၤဖးလာ်ဒီး လၢခီၣ်ထံးယမ့ၢ်တကျၢၤပျုၤ ယမ့ၢ်တကျၢၤစၢၤ ယတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်ဒီး လဲၤလၢခီၣ်ထံးလံၤလံၤမး. ကၠီသးပကၠီပဒိၣ်တီနံၤသ့ၣ်တဖၣ်န့ၣ် ပှၤထီၣ်လၢတီအူ ပှၤလၢဖျဲးပှၤဒိၣ်န့ၣ် ပှၤဘျဲးသံသိဒီး နၢၤပယီၤ ဘၣ်သ့ပယီၤကျီကၠါနးပှၤဒိၣ်န့ၣ် နာ်က့တနၢၤပယီၤနီတဂၤ. ပကၠီပဒိၣ်တၢ်ဒိၣ်မူသ့ၣ်တဖၣ်မး ပှၤတဒူၣ်န့ၣ်ဒီးပှၤလၢန့ၣ်လီၤဒီး ပှၤသုးက့ခံ ပှၤတီအူပာ်ဒီး မ့မ့ၢ်ပှၤ ထီၣ်ဒီဒူၣ်ခိၣ်နၢ်သ့ၣ်တဖၣ်န့ၣ် ပတံၤပဒိၣ်ဆၢဂ့ၤဒီး ပှၤချၢလွံၢ်ထူၣ်ဒီး ပှၤညီလ့ဘ့ၣ်န့ၣ် မ့မ့ၢ်လၢပဒိၣ်ကွဲၤထူဝ့ဒီး ပှၤဘျံးတဝဲဒီး ဒဝဲဒီး အဃိန့ၣ်န့ၣ် ထဲခိၣ်နၢ်ဒိၣ်ထီလဲၤလဲၤဒီး ဟဲထီၣ်လၢဒဝဲတနီၤ လၢဘျံးတနီၤ လၢကဒါတနီၤ လၢတီအူတနီၤ လၢမတၤဟဲထီၣ်ရၣ်ဒီး ပခိၣ်ပနၢ်သ့ၣ်တဖၣ် ပှၤခရံာ်ဖိလဲၤလဲၤယၤ အဃိန့ၣ်န့ၣ် ပကဲပှၤခရံာ်ဖိန့ၣ် ပဘၣ်ပျးဒိၣ်တဲာ်ဘၣ်လၢ ပှၤဂၤသ့ၣ်တဖၣ်အဂီၢ်, ယကဲ ပဘါသီခါဒီးယကဲ ပဘါသီခါတဖု, ဒီး ယဖိယလံၤ ယပှၤကလုာ်လၢအဘါတၢ်လၢ ခီကီၢ်လၢခရံာ်တၢ်ဟဲခံဘျီတဘျီတဖုလၢမုၢ်ခီၣ်ထံးနံၤ, အဝဲန့ၣ် ယကဲ စနေသ့န့ၣ် အတၢ်ဘူၣ်တၢ်ဘါယကဲ, ဒီးယသုးရ့ၣ်ဘၣ်အသရၣ်ဒီဒူၣ်ဝဲ, ပှၤကနၣ်ပှၤဖိဝဲလံၤဒူၣ်န့ၣ် တအီၣ်မီၤ တအီၣ်ခွါ တအီတဘျုး တအီတၢ်ညါ တအီတၢ်မူၤတၢ်ဘှီးဘၣ်. မ့မ့ၢ်လၢပှၤဘါသီခါဖိဒူၣ်ဒီး ယကဲယၤလၢအတၢ်ဃူတၢ်ဖိးပှၤဒူၣ်န့ၣ်, မ့မ့ၢ်သီခါပျၢ်အဆ့ၣ်ခဲအံၤနလဲၤထီၣ်ကွၢ်သ့, အဆ့ၣ်ခဲအံၤ တၢ်လီၤကဲ ယမ့ၢ်သီခါပျၢ်နလဲၤကွၢ်နအီၣ်ပကဲ, အိၣ်နာ်က့ မ့ၢ်မ့ၢ်ဟဲလီၤညါ ဟးလီၤတၢ်ဟးလီၤဝဲ မ့ၢ်မီပံစူၤ မီပစူၤ ထိမိၢ်ထိမါ, အဲမီပဲထိမ့ၢ်ဒီးလၢ ဟဲထီၣ်ရၣ်ဘျီန့ၣ်, ကိးမ့ၢ်မနုၤဒုကၠီ မနုၤဒုကၠီ မိၢ်လဲၤကွံာ်ကၠီ ဟဲထီၣ်လီၤဒုး, အါကွဲးထးပာ်လီၤအီၣ် တလိၣ်လၢပှၤဘၣ်ဆၢထၢၣ်ရဲၣ်သးဘၣ် နဟဲတဂၤ နအီၣ်တတူ နလဲၤတဂၤနတူ, ဟဲလီၤဘဲဝီန့ၣ်လၢ ထမင်းယိန့ၣ် လၢတအီၣ်လီၤန့ၣ် လဲၤဝီလီၤအီၣ်, သီခါပျၢ်န့ၣ်, မ့မ့ၢ်အဆ့ၣ်ခဲအီၣ်လဲၤလိာ်, အဃိန့ၣ် တၢ်ဃူတၢ်ဖိးအိၣ်, သီခါသ့ၣ်တဖၣ်န့ၣ် အီၣ်တဘံဒံဘၣ်, သီခါနာ်က့န့ၣ်အီၣ်, ဆိၣ်ဂ့ၤဆိၣ်ဝါ, တကးမုၢ်တကးခွါလဲၤ, ပဝဲပှၤခရံာ်ဖိတမ့ၢ်ဒ်န့ၣ်ဒီး ပလဲၤလၢပှၤစ့အိၣ်မး ပလဲၤလၢဒၢးလီၤ ပှၤစ့မ့ၢ်အိၣ်ပလဲၤလၢဒၢးဘၣ်, ပှၤဟံးတဖျၢၣ်လီၤတဃိးလီၤတခါ လဲၤဘၣ်ယၤတမုာ်ဘၣ်သု, ဟံးတဖျၢၣ် အဖှီၣ်ဖိယာ်ဖိလီၤ တၢ်နကဘၣ်လဲၤလၢပှၤဖှီၣ်ဖိယာ်ဖိလၢ ကစၢ်ယွၤတဲဝဲယၤလဲၣ် လံာ်စီဆှံတဲဝဲယၤလဲၣ်, ကစၢ်ခရံာ်ဒီး ယတပာ်လီၤတဲာ်န့ၢ်သုတၢ်ထူးတၢ်တီၤနီတမံၤဘၣ်, တၢ်နီတမံၤဘၣ်လဲၣ် ယကပာ်လီၤတဲာ်န့ၢ်သုပှၤမုၣ်ကမဲဖိဃဲသ့ၣ်တဖၣ်အံၤလီၤ တဲဝဲဒၣ် ဟီဘံ, အတပာ်လီၤတဲာ်န့ၢ်ပှၤထူးပှၤတီၤဘၣ် အတဲဝဲဒၣ်လၢဟီၣ်ခိၣ်အံၤသုကဘၣ်ဖှီၣ်လီၤ တတဲဝဲလၢသုကဘၣ်မုာ် နာ်က့န့ၣ် ဘၣ်ပာ်သးခုတလ့, ဟီၣ်ခိၣ်အံၤသုကဘၣ်ဖှီၣ်တဲဝဲဒၣ် ဟီဘံ, နကနၣ်ဝဲတမ့ၢ်လၢဘၣ်မုာ်ဘၣ်, ဘၣ်ဆၣ်နာ်က့န့ၣ် ပဘၣ်သးခု, ပဘၣ်ဖှီၣ်ဒ်ဖှီၣ်ဒ်ယၤန့ၣ် ပဘၣ်သးခုဒ်ဒိၣ်လီၤ. အဃိန့ၣ် ကီၤလၤသူဒုန့ၣ် အဝဲဟီၣ်ဆူၣ်အကဲဒိၣ်လံန့ၣ် ဟီၣ်လီၤထိၣ်ဟီၣ်သးဘၣ်, ပှၤဘၣ်တီၢ်တနွံန့ၣ် သၢဘျီသၢဘျီ ဘၣ်ကဲကီၤလၤသူကမါန့ၣ် နဟီၣ်ကဲ ဘၣ်ဟီၣ်တနံၤသၢဘျီ, တနံၤသၢဘျီ တနွံသၢဘျီ တနွံလွံၢ်ဘျီ ဘၣ်တကးဘၣ် ကီၤလၤသူတီၢ်ဝဲတနံၤသၢဘျီန့ၣ်, ဖိမါဟီၣ်ရၣ်, ကဲ ဂ့ၤလံနီၤ ဒီပုၢ်ဝဲၢ်သ့ၣ်တနံၤညါ ပကတဲဘၣ်ကဲပှဲၤ, ဒီးပဆၢဂ့ၤဆၢဝါက့ၤ ပခိၣ်ပနၢ်ပပှၤကလုာ်ကိးဒံကိးဂၤဒဲး, လၢ ထံချၢကီၢ်ချၢ, ထံလီၢ်ကီၢ်ပူၤ လၢတၢ်လီၢ်ကိးပူၤဒဲးလၢ နဟဲနုာ်လီၤဒိကနၣ်ဘၣ်ဝဲဒၣ်ကီၢ်သူလ့ၤ Freedom Talk လီၤ. ဒီးဆၢဂ့ၤဆၢဝါက့ၤပပှၤကလုာ် ဖီၣ်စုကဝဲၤကရၢကရိသ့ၣ်တဖၣ် စးထီၣ်လၢ KTLA, KNU, DKBA, PC, BGF, KNA အဝဲသ့ၣ်တဖၣ်မ့ၢ်ဒၣ်ပပှၤကလုာ်သ့ၣ်တဖၣ်ကိးဒံကိးလၢပသ့ၣ်နီၣ်ဘၣ်သုကိးဂၤဒဲးလီၤ. တမ့ၢ်လၢပပာ်တ့ၢ်သု တမ့ၢ်လၢပဆိကမိၣ် ပသ့ၣ်နီၣ်ကိးဂၤဒဲးလီၤ ပပှၤကလုာ်နာ်က့န့ၣ် အဝဲသ့ၣ်တဖၣ်လၢအလီၢ်သနၢၣ်ဒၣ်ဝဲန့ၣ် လၢတၢ်ဖံးတၢ်မၤပူၤန့ၣ် တကြၢးဒၣ်ဘၣ်. တၢ်ကဲသိးသုးခိၣ်ဆံၣ်သူ သုးခိၣ်တ့ဝ့သ့ၣ်တဖၣ်န့ၣ် ထိၣ်လီၤမၢ်သး ဆၢကတီၢ်ဘၣ်လၢထိၣ်လီၤမၢ်သး ဘၣ်ထိၣ်လီၤမၢ်သး နဒူနဘၣ်စှၤ ဒီးနဒူနမ့ၢ်တစှၤဘၣ်ဒီးနဘျးလီၤဝဲန့ၣ် ပှဲၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မး ဒီးစံးဘျုးက့ၤနၤ ဒီပုၢ်ဝဲၢ်သ့ၣ်တဖၣ် ဖိလံၤသ့ၣ်တဖၣ် သူၣ်က့သးပှၢ် ဖိဒံဖိသၣ် သရၣ်သမါ ဖိလံၤကိးဒံကိးဂၤဒဲးလၢ နဟဲနုာ်လီၤဒိကနၣ်ဘၣ်ဝဲဒၣ် တၢ်ပဲာ်ထံနီၤဖးလၢတနံၤညါလီၤ. တၢ်ဘျုးတၢ်ဖှိၣ်ဒိၣ်မး bye bye.